ခါဒုး ဖုဝ့ၢ်မံၤလၤကဲတဲလီၤဒီးတၢ်လၢပျၢၤဖိတယုၢ်လီၤ, ဖိသ့ၣ်လံၤသ့ၣ်ဃုလၢကီၢ်ပူၤလၢကီၢ်ချၢ ဒိကနၣ်ဝဲကိးဂၤဒဲး, မ့ၢ်ဘၣ်တဘၣ်ဒုး ပှၤကညီကနၣ်ဖုမံၤလၤတၢ်လၢပျၢၤဒုး အိၣ်ဆူၣ်အိၣ်ချ့မၤသ့အီၣ်ပူၤဒုၣ်ပူၤဒါ, နတၢ်ဒုးဖုမံၤလၤ ကဟဲတဲလီၤမတၤဒုးလၢပျၢၤလဲၣ်, တံၤဒုးကဟဲတဲလီၤဝဲဒၣ်ဖိၣ်ဃဲကဆီဝါ, ဖိၣ်ဃဲကဆီဝါဒီးနီၢ်ထံတၢၢ်ယိာ်လီၤနၤဒုး, အိၣ်ဒၣ်ဝဲန့ၣ်လီၤနၤ, အခိၣ်တီဒုး လၢပျၢၤတဘျီန့ၣ်နၤဒုး ကဝီၤပူၤန့ၣ် ပှၤနီၢ်ဒီမါဝၤအိၣ်ဝဲခံဂၤနၤ, အနီၢ်ဒီမါဝၤအိၣ်ဝဲခံဂၤတၢ်ကလးဒုး အိၣ်ဝဲဒၣ်ဒီးအမိၢ်သးပှၢ်တဂၤန့ၣ်, တထံၣ်န့ၣ်ဒုး အိၣ်ဝဲဒီးအမိၢ်သးပှၢ်တဂၤန့ၣ်ဒုး ပှၤတထံၣ်န့ၣ်ဒုး ဝဲဖံးအီၣ်မၤအီၣ်ဝဲကၢ်နီၤန့ၣ် အမိၢ်သးပှၢ်ဂၤဒုး အိၣ်ခိးဝဲဟံၣ်အိၣ်ခိးဝဲဃီန့ၣ် ဒ်န့ၣ်ဒုး ဝဲသူဝဲခံဂၤဒုး လဲၤဖံးလဲၤမၤနၤဒ်န့ၣ် လဲၤဖံးလဲၤမၤဝဲဘျီဒုး ဘၣ်ဒီးအိၣ်ဒၣ်န့ၣ်လၢ ခူၣ်ဃၢၤဝ့ၢ်ဃၢၤယနၤဒ်န့ၣ်ဒုး ယံာ်ဘျီဒုး ဒ်သိးလၢ အဝဲဒၣ် ဖံသးပှၢ်တဂၤန့ၣ်ဒုး အမါန့ၣ် တအဲၣ်မုာ်ဒီးဘၣ်, နၤက့န့ၣ်ဒုး အဖိမုၣ်ဝၤဒုး အဲၣ်မုာ်ဘၣ်နီၣ်ဃ့နီၣ်ဟး နီၣ်စံၣ်လီၤဝဲနၤဧၢ, တထံၣ်န့ၣ်ဒုး မၤဒ်လဲၣ်, တဖံအိၣ်ဒၣ်ဒီးပသးပှၢ်ဖိမုၣ်ဧၢ, ဒီးပအိၣ်ဒီးနၤဒီး မ့ၢ်နီၣ်ဃ့နီၣ်ဟးလီၤပှၤဘၢဘၢဘျီ မ့ၢ်ပကလဲၤအိၣ်ပကလဲၤဆိဒီးဖုလဲၣ်, နၤတထံၣ်န့ၣ်ဒုး အဖိမုၣ်ဒီးသးဝဲဒုး သးတနီၣ်ဟးနၤဘၣ်, ဒီးနမါန့ၣ် နီၣ်လီၤဃ့လီၤဟးလီၤနၤကၢ်ဒုး ပှၤတထံၣ်န့ၣ်ဒုး အမၤဝီစံၣ်လီၤဘျီဒုး တထံၣ်န့ၣ်ဒုး ဝဲဘၣ်စံၣ်လီၤနၤ ပှၤအိၣ်ဖဲဒူပူၤသဝီပူၤလီၤ ပှၤကိးပှၤတၢ်ကကုၢ် ဒီဒူၣ်ဒီထၢမးလီၤ. အံၤလီၤဒုး ဝဲပှၢၤလီၤဒီးအတၢ်ဘိၣ်ဖိတဘိၣ် ဒီးတဒိးဖိတဖျၢၣ် တဒိးဖိဖျၢၣ်ပူၤဃီ အိၣ်ဒီးကဆီဝါတဒုဧါ, တၢ်လၢတၢ်ပှဲၤယံာ်ဘျီဒုး အဝဲစံၣ်လီၤလီၤနၤတထံၣ်န့ၣ်ဒုး အဝဲစံၣ်လီၤဘျီဒုး အမၤဝီဃ့ၢ်ဝီဟးလီၤဒုး ဝဲလဲၤအိၣ်လၢ တဲဝဲဒၣ်လဲၤဆှၢသးလၢထံကျိဝါန့ၣ် တဲဝဲဒၣ် ဝဲစံၣ်လီၤဘျီဝဲလဲၤလၢထံကျိဝါန့ၣ်တဂၤ ဖံသးပှၢ်ဒီးပှၤနီၣ်ထိးတဘိလဲၤ သ့ၣ်ညါဘၣ်လဲၤ လၢပှၢ်ပူၤန့ၣ် ကးအီၣ်ကးအီၣ်အီၣ်ဘၣ်မ့ၤအီၣ်ဘၣ်ထံဘၣ် ကးဃးပှၤ ဝဲ ပလဲၤကွၢ်လၢ အဝဲအိၣ်မုာ်တလိၣ်န့ၣ်တထံၣ်န့ၣ် အဝဲကွၢ်လၢအိၣ်မုာ်လိၣ်ဒုး တၢ်လီၢ်လိၣ်ဒုး ပကးဖး မုာ်နၤခံကျိနံၤထံး တၢ်နံၤထံး တၢ်မုာ်တၢ်ယုၢ်တၢ်ခုၣ်ယုၢ် သးကအိၣ်ဖဲလီၤ ဝံၤဘၣ်ဧၢ ဝဲလဲၤကျီန့ၢ်ဝဲဒၣ် သ့ၣ်ဖိဝၣ်ဖိတဘိခံဘိ ဟဲက့ၤတ့ထီၣ်ဝဲအလီၢ်အကျဲဒီး ပအိၣ်ဝဲဒၣ်ဖဲထံကျိဝါန့ၣ်နၤ ပအိၣ်ဝဲဖဲန့ၣ်ဘျီဒုးသ့ၣ်ညါဘၣ် အိၣ်ဝဲဝံၤဒီးအပၢၤဒံၣ်ဖိခံဖျၢၣ် ပှၤဟ့ၣ်လီၤ တၢ်ဝီဃ့ၢ်ဝီ အမၤဝီလီၤန့ၣ် ဖံ ယံာ်ဘျီဒုးတထံၣ်န့ၣ်ဒုးပၢ် ဝဲအိၣ်ဖဲန့ၣ်လံ တထံၣ်န့ၣ်ဒုး ဝဲအိၣ်ဖဲန့ၣ်ဘျီဒုး ဝဲပၢၤတဂၤန့ၣ်ဒုးသ့ၣ်ညါဘၣ် မ့ၢ်လဲၤဖဲးအီၣ်ဝဲက့ၤ တဲပၠးဒၣ်ဒုးဖဲးဝဲဒၣ်ဒုးတၢ်ဖဲးကလီၤဒီးတၢ်သူၣ်က့သးပှၢ်လံ တကဲအီၤဒုးပှၤဒ်သိးလၢ အဝဲဒၣ် တကါမ့ၢ်လၢ မူခိၣ်ကွၢ်ဒုးဖံသးပှၢ်ဒုး ပှၤမူ ပှၤနီၢ်ဒီးဟးအိၣ်မးလၢပှၢ်မုၢ်သီထူကလိပူၤဒ်လဲၣ် နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ပျဲၢ်သ့ၣ်ဘီၣ်သ့ၣ်ဧၢ သုကွၢ်လီၤကွၢ် တဲဝဲဒၣ်အါ တထံၣ်န့ၣ်ဒုး ကွၢ်လီၤပမၤသ့ဧါ နမူဒါမ့ၢ်တလီၤပှၤ တဲဝဲဒၣ် မ့ၢ်တဂၤလဲၣ် တဲဝဲဒၣ်ကလဲၤလီၤအိၣ်ဒီးဖုသးပှၢ်လၢန့ၣ်အါ တထံၣ်န့ၣ်ဒုး သီထီၣ်တဂၤစံးလဲၤတမုာ်ဘၣ် ခံဂၤစံးလဲၤတမုာ်ဘၣ်နၤတထံၣ်န့ၣ်ဒုး ပှၤ တထံၣ်န့ၣ်လၢအဖိခွါတဂၤန့ၣ် သး တဲဝဲဒၣ်သးကလဲၤလီၤအိၣ်ဒ်သးကွၢ်ဖံတဂၤဒုး နၢ်သုချုးဒီးမး တထံၣ်န့ၣ်ဒုး ပှၤဖံတဂၤန့ၣ် လဲၤဖဲးသံဖဲးဃုာ်ဒီးဝဲဖးက့လီၤဝဲသးလၢ ဃုာ်ဃၢၤကၢ်သိးဖိသၣ်တဂၤ ဂီၤက့လ့လီၤနၤတထံၣ်န့ၣ်ဒုး ဖိသၣ်ပိာ်ခွါဖိတဂၤဒုး ဂီၤက့လ့ဖိလီၤနၤတထံၣ်န့ၣ် ဟီၣ်ဃဲဃဲအံၤ တဖုဖံ ဖံသးပှၢ်တဂၤဒီး လဲၤဝဲလၢအသံၣ်လဲၤလၢဃုာ်ဒီးဟးက့ၤကီၢ်ဒီးအံၤ မတၤဒုးဖိဟီၣ်သီၣ်ဒိးလဲၣ် လၢပှၢ်မုၢ်သီထူကလိပူၤ ယမ့ၢ်တၢ်မုာ်တၢ်ဃါသ့ၣ်ညါလၢဝဲလဲၤ ကွၢ်ကၠူၣ်ကၠူၣ်ကွၢ်လံၤလံၤ လဲၤကွၢ်ကၠူကၠူကွၢ်လံၤဘျီဒီး ထံၣ်ဝဲဒၣ်လၢပှၤဖိသၣ်တဂၤဒုး ပၢ်ဝဲဆူတီဝဲယဲနၤ ဖိသၣ်ဝဲ မ့မ့ၢ်ဖိသၣ်ဂ့ၤ ဖိသၣ်ဝါဒုး သးကကွၢ် မ့တမ့ၢ်ဂ့ၤဝါဒုးသးကွၢ်ဘၣ် တဲဝဲဒၣ်. ပှၤတ့ၢ်န့ၣ်ဒုးဆူတီဝဲမုၢ်နီၢ်နီၢ်ဘျီဒုး ပှၤတ့ၢ်န့ၣ်ဒုးကနၣ်ထံယၤဘျီကဂ့ၤနၤ လၢအသးပူၤဒုး တထံၣ်န့ၣ်ဒုး ပှၤအဝဲကွၢ်လံ, တ့ၢ်န့ၣ်ကွၢ်ဝဲဒၣ်လဲၤမၤန့ၢ်ဝဲဒၣ်တၢ်နုၢ်တံၤတသ့ၣ်ညါဘၣ် ကၠီလီၤဒံၣ်ဒၢထံ မဲာ်တၢ်ထံ ဟးမၤန့ၢ်ဝဲဒၣ် တၢ်ကၠီတၢ်ဒၣ်ဒိၣ်ထီၣ်တကဲးကဲး ကဲးကဲးနၤ တ့ၢ်န့ၣ်ဒုးတနံၤဒိၣ်ထီၣ်တကဲး နၤဒိၣ်ထီၣ်ကဲးတုၤလၢ တၢ်ဖးဒိၣ်ထီၣ်လံ, တ့ၢ်န့ၣ် တၢ်ဒိၣ်ထီၣ်ဘျီဒုး ပှၤတထံၣ်န့ၣ်ဒုးမၤတဘၣ်လၢၤဘၣ် တထံၣ်န့ၣ်ဒုးဖဲးအီၣ်သံၣ်ဖဲးအီၣ်စူၤဂ့ၤအဖံဒုးကသ့ထီၣ်လီၤ တထံၣ်န့ၣ်ဒုး ကျီသ့ၣ်တဘိ ကျီဝၣ်တဘိဒုးန့ၢ်ထီၣ်လံ, တထံၣ်န့ၣ်ဒုး ပှၤတထံၣ်န့ၣ် ဝဲအိၣ် တထံၣ်န့ၣ် အိၣ် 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 အိၣ်ဝဲဒၣ်တၢ်န့ၣ်ဒုး ပှၤဖးယံၤဖးထီထီၣ်လံယဲန့ၣ် အလံၤန့ၣ်ဒုး ပှၤကျီသ့ၣ်ကျီဝၣ်န့ၢ်လံ, တထံၣ်န့ၣ်ဒုး အကစၢ်သူၣ်ခုသးခုတဲဝဲဒၣ် တၢ်လံၤဖိဧၢ, တဲဝဲဒၣ်အံၤဒုး နအိၣ်ဒီးယၤအံၤန့ၣ် တဲဝဲဒၣ်ဖဲးအီၣ်သံၣ်ဖဲးအီၣ်ဃုာ် တဲဝဲဒၣ်ပအိၣ်ဒၣ်ဒုး ပမၤတသ့မၤတဘၣ် ပဝဲဒုးပသးပှၢ်လၢာ်လံ, တဲဝဲဒၣ်ပအါကိးအါထါက့ၤဘၣ် နၤအံၤ တဲဝဲဒၣ် အ့ ဒီးဖံဧၢ ဟးတလိၣ်ဘၣ် နမ့ၢ်အါကိးအါထါယၤဒီး အါကိးယၤဒီး တထံၣ်န့ၣ်ဒုး အလံၤန့ၣ်ဒုးသ့ၣ်ညါဘၣ် တၢ်အီၣ်တၢ်အီ လၢအဖံအဂီၢ်န့ၣ်ဒုး အဝဲဃုန့ၢ်ဝဲမးမးလီၤ နၤတထံၣ်န့ၣ်ဒုး လဲၤဘျီဒုးပှၤ တထံၣ်န့ၣ်ဒုးပှၤဒူပူၤ တဝီပူၤဖဲန့ၣ်နၤ တၢ်တနံၣ်တၢ်တလါန့ၣ် ဘၣ်လၢတၢ်ပကလဲၤဖဲးဃုာ်ဖှိၣ်လီၤလၢ တၢ်ဝၢ်လီၤယဲနၤ ပှၤသုဝဲလဲၤဆှၣ်ဝဲဒူတၢၢ်ဒူလၢ်န့ၣ်ဒုးသ့ၣ်ညါ လဲၤဖျိဝဲလၢတၢ်ဝၢ်လၢဖံသးပှၢ်တဂၤ အလဲၤအိၣ်န့ၣ်နၤထံၣ်ဒုး လဲၤအိၣ်လဲၤဖဲးဝဲသံၣ်ဖဲးဝဲဃုာ်ဒုးဒီး တၢ်အလံၤဒိၣ်ထီၣ်လံယဲဒီး တၢ်ဒိၣ်အတ့တီၤတ့ဂ့ၤထီၣ်ဝဲတီၤဒဲးထီၣ်ယဲဖးလံဘျီဒုး ပှၤလဲၤထံၣ်အီၤနၤဒီးဖံဧၢ ဒီးပှၤတဲအီၤဒီး လၢညါဒီးနစံၣ်လီၤဟးလီၤဒီး တထံၣ်ဝဲဒၣ်ပှၤကူပှၤကညီနီတဘျီဒီး အံၤဒီးနလဲၤန့ၢ်ဒီးပှၤဖိသၣ်တဂၤဖုလဲၣ် ဒီးပလိၣ်ဘိထီၣ်လံ ပှၤတဲဝဲဒၣ် တၢ်ဟ့ၣ်လီၤသးမး တဲဝဲဒၣ်သးထံၣ်လၢသးဃုာ်ဃၢၤန့ၣ် သးဟးက့ၤကွၢ်လုၢ်အီၤဒီး ကၠီလီၤဒံၣ်ဒၢသဲးမတၤသဲးဒီး ကွဲကၠီကနဲကၠီသဲးဒီး ပဒီးတၢ်ဒိၣ်ထီၣ်ဖိသၣ်ခွါဒိၣ်ပိာ်ခွါကနၤ တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဝဲဒိၣ်ထီၣ်ကနၤလံ, တထံၣ်န့ၣ်ဒုး ပထံၣ်န့ၣ်ဒုး ဖဲးသံၣ်ဖဲးဃုာ်ဒီးတမူအတကိးသဲး လဲၤဖဲးသံၣ်ဖဲးဃုာ်သ့ၣ်ညါလိာ်သးရိလိာ်သးယဲ, နထံၣ်န့ၣ်ဒုး ကူဒီးဘုနၤဧၢ, ထံၣ်န့ၣ်ဒုး ဖဲးသံၣ်ဖဲးဃုာ်ဒုး နီၢ်ဒၢးကၠီနၤ ထံၣ်န့ၣ်ဒုး ထံၣ်န့ၣ်ဒုးဝဲအိၣ် ထံၣ်န့ၣ်ဒုး ဝဲဖဲးသံၣ်ဖဲးဃုာ်ဝဲဘျီ တနံၣ်ဘၣ်တနံၣ် တလါဘၣ်တလါနၤ ထံၣ်န့ၣ် ဝဲလဲၤတိလိာ်သးလၢ တထံၣ်န့ၣ် လဲၤတိလိာ်သးဝဲဒၣ်ဒီးစီၤပၤဖိမုၣ်တဒါယဲ, နတဲဝဲဒၣ် ဘၣ်ကွၢ်နီၢ်ထံတတိသးဒီးနီၢ်ထံတၢ်ယိာ်ယဲ, နဟဲကူၣ်ဃ့ၢ်ကူၣ်ဘု ထံၣ်န့ၣ်ဒုးပှၤ တထံၣ်န့ၣ်ဒုးမုာ်မး, တထံၣ်န့ၣ်ဒုးနၤကူၣ်ဘုယၤကူၣ်ဘုပၢ, နီၢ်ဒၢးကၠီနၤ ထံၣ်န့ၣ်ဒုး တိသးကူၣ်ဘုန့ၣ်ပှၤ ဒ်သိးလၢနီၢ်ထံတၢ်ယိာ်န့ၣ်ဒုး ပှၤ တထံၣ်န့ၣ်ဒုးဝဲမဲာ်ဘၣ် ဖိၣ်ဃဲကဆီဝါယဲ, နထံၣ်န့ၣ်ဒုးဝဲမဲာ်ဘၣ်ဖိၣ်ဃဲကဆီဝါဒုးပှၤ တထံၣ်န့ၣ်ဒုး တဲဝဲပၢ်ကစၢ်ဧၢ တဲဝဲဒၣ်အံၤဒုး တၢ်ပိာ်ခွါလၢန့ၣ်တဂၤဒုး ဒ်သိးလၢသးမံၤသးဖၠၣ်ဒုး သးကဘၣ်ဟံးကရီသၢ, တဲအါ အပၢ်တဲအီၤဒီးတၢ်ပှၤဖိၣ်ဃဲပှၤဆဲခိၣ် တၢ်လၢဖိၣ်ဃဲကဆီဝါန့ၣ် အမိၢ်တအိၣ်အပၢ်တအိၣ် ဆဲခိၣ်အဖိၣ်ဃဲလီၤတၢၢ်လီၤမိၢ်ဒီး အိၣ်ဖိၣ်ဃဲဝဲဒီးအဖံန့ၣ်ဒီး ကလဲၤမၤထီၣ်ဒီးလၢ ပှၤဖိၣ်ဃဲပှၤဆဲခိၣ်ဒ်လဲၣ် အါ ပၢ်ဧၢ တဲဒၣ် မ့မ့ၢ်သးတၢ်ဝံၤဒုး သးတဝံၤဧါ တထံၣ်န့ၣ် အဲၣ်သးကဝံၤလီၤ တဲဒၣ် နမ့ၢ်ဝံၤဒုး နတလဲၤကိးဘၣ်လၢၤဘုဘၣ် တထံၣ်န့ၣ်ဒုးပှၤ ဒ်သိးလၢအပၢ်န့ၣ်ဒုး တဒုးလဲၤကိးလၢအဘုဟုလၢၤဘၣ်, လၢမုၢ်ကျါကိးကျါန့ၣ် ပှၤတဲနီၢ်ထံတၢ်ယိာ်ဒီး တဟဲလဲၣ်နၤ တမူတကိးဒုး ပှၤကိးဘုဒီးတမုာ်လၢၤလဲၣ်, တထံၣ်န့ၣ်ဒုးပှၤ တနံၤတခီန့ၣ်ဒုး အပျဲၢ်အဘီၣ်သဲးဖိလံၤတဲတမူတကိးလဲၤဟးလၢ အဟံၣ်န့ၣ်နၤ တထံၣ်န့ၣ်ဒုး လဲၤဟးဝဲလၢအဟံၣ်အဃီလံ, တထံၣ်န့ၣ်လဲၤဟးဘျီဒုး တဲဝဲဒၣ်ဒ်လဲၣ်, တဲဝဲဒၣ် အါ တထံၣ်န့ၣ်ဒုး နီၢ်ထံတၢ်ယိာ်တဲဒုးသးဝဲဒုးသးလဲၤကိးဘုတသ့လၢၤဘၣ်, တထံၣ်ဒုး လဲၤကိးဘုတသ့ဒီးမၤဒ်လဲၣ်, နၤတၢ်ဒုးအါ, တၢ်လဲၤကူးဘုတသ့ဘၣ်. တၢ်လဲၤကူးဘုမ့ၢ်သ့ဒုး သးပၢ်တအဲၣ်ဘၣ်, တဲဝဲဒၣ်သးလဲၤတူၢ်လိာ်သးဒီးဖိၣ်ဃဲကဆီဝါန့ၣ်ဒီး တၢ်တအဲၣ်ဝဲဘၣ်မး, တဲဝဲဒၣ်အ့ တမ့ၢ်တအဲၣ်ဝဲဘၣ်ဒီး မၤအဲၣ်မၤတဂ့ၤဧါ, အါ, ဒ်သိးလၢနီၢ်ထံတၢၢ်ယိၤဝါဒီးအါ, တအဲၣ်ဒိးဘၣ်ဒီးဒ်ဒီးလဲၣ်, တဲဝဲဒၣ်အံၤဒုးတၢ်, မ့မ့ၢ်သးတၢ်ဝံဒီးသးဝံအါ, ခွါမုၣ်တမူတကိးသ့ၣ်ဧၢ, တဲဝဲဒၣ် တၢ်တမ့ၢ်နဆိတမ့ၢ်နဖဲးဘၣ်, တဲဝဲဒၣ်တထံၣ်န့ၣ်ဒုး, မ့မ့ၢ်နဆိမ့မ့ၢ်နဖဲးဒုး တဲဝဲဒၣ်တဘၣ်ကိၢ်ဘၣ်, တဲဝဲဒၣ်နပၢ်အဲၣ် နမိၢ်အဲၣ်နပၢ်အဲၣ်, တထံၣ်န့ၣ်ဒုး, ပှၢ်, တထံၣ်န့ၣ်ဒုး ပှၤကူးဒီးဘုကူးဒီးဟု ပှၢ် အဝဲလဲၤက့ၤ, နၤတထံၣ်န့ၣ် ဖိၣ်ဃဲကဆီဝါန့ၣ် လဲၤလီၤ, တထံၣ်န့ၣ်လၢတမူကျါတကိးကျါဒီး အဝဲဒုးတကီၢ်ကးဘၣ်, လၢနီၢ်ထံတၢၢ်ယိၤဒုး, နီၢ်ထံတၢၢ်ယိၤဒုး တၢ်ကီၢ်ကးအီၤခီဒီး အဝဲန့ၣ်ဟးကူးဘုလၢတမူကျါတမူကျါကိးကျါတဲနံၤဖးလဲပြးပြးနၤ, နီၢ်ထံတၢၢ်ယိၤဒုး တၢ်သးအိၣ်အဘုတဃု, နီၢ်နၤတထံၣ်န့ၣ်ဒုး ပှၢ်ဒ်န့ၣ် အိၣ်ယံာ်ယံာ်ထၢထၢလံ, တထံၣ်န့ၣ်ဒုး ပှၤမၤသံမၤဃုာ်, ပှၤမၤအီၣ်မၤအီတၢ်ဒုးဝံၤလၢာ်ထီၣ်လံ, တထံၣ်န့ၣ်ဒုးဝံၤလၢာ်ဘျီဒုး ပှၢ် အိၣ်က့ၤလၢတဂၤလၢကစၢ်ဃုာ် တဂၤလၢကစၢ်ဃုာ်လီၤ, တထံၣ်န့ၣ်ဒုး နၤမၤက့ၤလၢဃုာ် ယၤမၤက့ၤလၢဃုာ်တၢ်, ကလးတထံၣ်န့ၣ်ဒုးဝံၤလၢာ်လံ, ဟးက့ၤဝံဖိထီၣ်က့ၤဝံဖိဃုဖိ လၢဟံၣ်လၢဃီန့ၣ် နၤဝံယၤဝံ, အဝဲဒ်သိးလၢဖိၣ်ဃဲကဆီဝါဒီး ပှၢ်ဟးက့ၤဝံယ့ၤ, တထံၣ်န့ၣ်ဒုးန့ၢ်အီၤဖဲးဝဲတၢ်ဖးလဲၢ်ယဲဒီး, တထံၣ်ညါန့ၣ်ဒုး အဝဲသ့မၤအီၣ်ဖံးအီၣ်ဒီးအဒီးဖံအီၣ်ဒီးအီၣ်ဒီးတဘၣ်တုၤလီၤဒီးက့ဘၣ်, တထံၣ်န့ၣ်ဒုးဝဲအိၣ်လီၤ တထံၣ်န့ၣ်ဒုးလၢပှၢ်မုၢ်ပူၤသီထိပူၤကလိပူၤန့ၣ် ဒီဖံလံၤခံဂၤန့ၣ်, တထံၣ်န့ၣ်ဒုး တနံၣ်န့ၣ်ဒုး ယတၢ်လံၤဖိဧၢ, အဖံတဲအီၤဒုး တၢ်ပအိၣ်တၢ်ဒုးကတံၤကတူာ်လံ, တဲဒၣ်တမ့ၢ်တၢ်ဖိတၢ်လံၤအိၣ်က့ၤ, တ့ဒိၣ်ထီၣ်ကွၢ်ဟံၣ် တ့ဒိၣ်ကွၢ်ဃီယဲ, တအၢ တမ့ၢ်ကန့ၣ်ဒီးတဖံဧၢ, တဲဝဲဒၣ်ယယိၤသ့ၣ်ယိၤဝၣ်တဂၤ ဒုး ယိၤကန့ၢ်လၢအါ, တဲဝဲဒၣ်နကိးဟံၣ်ထူၣ်ကိးဝၣ်တဒိးန့ၣ် နတကိးအိၣ်လီၤ အဖံတဲအီၤ, ပှၢ်တထံၣ်န့ၣ်ဒုး ယၤဒီးယဖံတဂၤဒီး မ့ၢ်လဲၤန့ၢ်ဒီးတကိးတဖုလဲၣ်, တထံၣ်န့ၣ်ဒုး အဝဲအိၣ်အိၣ်ကျီတုၤလၢခ့ခါကျီသ့ၣ်ကျီဝၣ်ဝံၤဘျီဒုး ဝဲလဲၤကျီဘျီဖံတဲအီၤန့ၣ်မ့ၢ် နတကိးဒီးပၢၢ်ထီၣ်တဂၤကဲဃဲနၤ တကိးနၤတၢ်န့ၣ်, ပှၢ်ခွါ လဲၤကိးဟံၣ်ထူၣ်ယၤ ကိးကိးဒီး လဲၤကိးဝဲ ကိးဟံၣ်ထူၣ်ဝံၤဒုး ခါက့ၤယိၤခံဂၤယိၤတန့ၢ်ဧါ, တထံၣ်န့ၣ် အါ အဖံတဲအီၤန့ၣ် ယိၤမၤဒ်လဲၣ်တဲဝဲဒၣ်, အတလိၣ်ဘၣ်တဲဝဲဒၣ်, တၢ်လၢညါဘၣ်ဒီးပကထုးအီၤလၢကသ့ၣ်လၢကဆီလီၤ, နလိၣ်ဘၣ်ကဆီဧါဖံတဲအီၤ, ဖံတနဲၣ်ဂီၤန့ၣ်မ့ၢ်ကဆီတဲအီၤန့ၣ် တကဆီနၤ အု ဖံဂၤ မူနီၢ် တထံၣ်န့ၣ်ဒုးထုးဝဲဟံၣ်ဝၣ်တဒိးသဲးကနၤ, ပၢ်ဒီးတၢ်အံၤအိၣ်တဂၤလီၤဒုး, တကိးလီၤမူလီၤမၢ်မ့ၢ်ကတ့ဘၣ်ဒီးကဘီထီၣ်ဘၣ်ဟံၣ်ထူၣ်ဒ်လဲၣ်, ယဖံဧၢတၢ်ဒုး အါ အဖံတဲအီၤတဘၣ်ကိၢ်ဘၣ်ဂီၤဘၣ်အံၤ, တထံၣ်န့ၣ်ခဲဂီၤတနံၤန့ၣ်န့ၣ် ခူၣ်လီၤလီၤ, ဖံဒီးမၤပျီဝဲဒၣ် ဃိဝဲဒၣ်အလီၢ်အကျဲ ကကနၤနၤ, နထံၣ်န့ၣ် ဃိကၠီဒၣ်လီၢ်ကျဲမုၢ်မုၢ်နီၢ်နီၢ်ဘျီဒုး ထိၣ်လီၤဝဲတံၤတံၤတံၤဘျီဒုး, ဖံဧၢ မုၢ်ဆ့ၣ်ထီၣ်တနံၤဒုး ယကခူၣ်လီၤလီၤနၤတဲဝဲဒၣ်ဧၢ, မုၢ်ဆ့ၣ်ထီၣ်တနံၤ ပိာ်တူဘီကဆူသီၣ်ကျ့ကျ့ကျိကျိဒီးအၢ, ပှၤတဒူၣ်ပှၤအိၣ်ဖုလဲၣ်နၤ ခူၣ်လီၤဟံၣ်ထူၣ်ပူၤသီလံနၤထံၣ်န့ၣ်, ပှၤစံၣ်လီၤဂဲၤတၢ်ကွၢ် ပှၤဒူၣ်ပှၤဖုလဲၣ် ပှၤတယာ်သးတဘၣ်ဘၣ် ထံၣ်န့ၣ်ဒုး တၢ်ခူၣ်လီၤဘီဆူသီၣ်လံ, ထံၣ်န့ၣ်ခူၣ်လီၤဝံၤဘျီဒုး ဒီးတမူဒီးတကိး, တထံၣ်န့ၣ်ဒုးသ့ၣ်ညါဘၣ်ဘီထီၣ်ဝဲဒၣ်ကနၤ, ထံၣ်န့ၣ်ဒုးတ့ဝဲဝံၤတၢ်ဝဲတတ့ဘၣ်ဟံၣ်နီၤ တကိးလၢတ့ဟံၣ်တ့ဃီသဲးအိၣ်ဒီဒူၣ်ဒီး, လၢဖံတဒိးပူၤန့ၣ် အိၣ်ဒီးကသ့ၣ်တံၢ်ကဆီဝါဒီးတၢ် ပှၢ်မ့ၢ်တထံၣ်န့ၣ်ဒုး ပှၤတ့ကၠီၤတထံၣ်န့ၣ်ဒုး တ့ဝဲဝံၤဘျီဒီး ပှၤဒူၣ်လီၤမၢ်လီၤဝဲကွၢ် တယာ်တဘၣ်ပှၤဒူၣ်က့ၤဖဲန့ၣ်လီၤမၢ်ဖဲန့ၣ်, အဝဲတယာ်တဘၣ်ဘၣ် ဟဲမုၢ်ဆ့ၣ်ထီၣ်ဟဲတုၤလၢဒၢးဝံၤထီၣ်ဟံၣ်ထီၣ်ဃီဝံၤဘျီန့ၣ်ဒုး ပှၤဒူၣ်န့ၣ်လီၤမၢ်ထံၣ်န့ၣ် ပှၢ်ဝဲတဲဖံဒီးနလဲၤန့ၢ်ပှၤတဒူၣ်ဖုလဲၣ်, အါ ဖံဒုးတဘၣ်ကိၢ်ဘၣ်ဂီၤဘၣ်ယိာ်, လဲၤန့ၢ်လဲၤနၢ်ဖုလဲၣ်ဒီး ဘၣ်ကိၢ်ဧါ တဲဝဲဒၣ် နတမူတကိးအၢ မ့ၢ်ကန့ၣ်ဒီးကန့ၣ် ပှၢ်တနံၣ်ညါဖံတဲဝဲဒၣ် သးကပာ်ဘုချံနီၣ်မ့ၢ်အါနၤ တဲဝဲဒၣ်, သးကဖဲးဃုာ် နမ့ၢ်ဃုန့ၢ်သးတကိး မ့ၢ်ဘၣ်ယၤသးဘၣ်သးမၤ, ဖးလဲၢ်နၤ တဲဝဲဒၣ်, အံၤ မ့ၢ်ပှၤလဲၣ်နၤ မ့ၢ်နၤ, မ့မ့ၢ်ကန့ၣ်ဒီးကန့ၣ်, ပှၤတထံၣ်န့ၣ်ဒုး ပှၤတနံၤတခီဒုး ဝဲအိၣ်လၢ န့ၣ်ဟးကူအီၣ်ဃာ်ဝဲဒၣ်နၤ ဒ်တၢ်မၤဘုမၤဟုသဲးဝံၤလၢ ဒ်ဒၣ်က့ၤမၤပိာ်မၤရိထီၣ်ဝဲ, မ့ၢ်လိၣ်ဘၣ်ကဆီထုးဒၣ်ဒီးကဆီ, မ့ၢ်လိၣ်ဘၣ်မံၤဒီးကိးမံၤ, လိၣ်ဘၣ်နၤ န့ၢ်ကိးမံၤလီၤနၤဖံ, ပှၤတထံၣ်န့ၣ်ဒုး ဘၣ်ပူၤနၤထံၣ်န့ၣ်ဒုး ပှၤတနံၤတခီန့ၣ်ဒုး အဖံတဲအီၤနၤထံၣ်ဒုး တၢ်လံၤဖိဧၢ တဲဝဲဒၣ် တၢ်လံၤဖိကဆီဝါဧၢ လဲၤထီၣ်ဃုပှ့ၤဝါ ဃဲၤဖိကျါဖိက့ၤ လၢစီၤပၤကူစီၤပၤဝ့ၢ်ဒီး ဒီးလဲၤလဲၤယၤဒီး ဖံဒီး ယလဲၤလၢကျဲဒီး တၢ်ယတကိးတအိၣ်နီတဂၤတဲ, အါ နတကိးဘၣ်ကိးဘၣ်နၤ ပှၤမုၢ်အခီဒုး ဟဲလံ, ထံၣ်န့ၣ်ဒုး ဒီးခံဂၤန့ၣ်ဒုး ကၠိၤထီၣ်ဒီးကဲ ကၠိၤထီၣ်ဒီးကျိၣ်ဝဲ ကၠိၤထီၣ်ဒီးက့နၤဒီး ယဖံဂၤက့အိၣ်ဒီး ဖံဟ့ၣ်လီၤဒီးကျိၣ်ဒီးက့လၢပှဲၤနၤထံၣ်န့ၣ်, ပှၤထံၣ်ဒုးဘၣ်ကိးဘၣ်ဂီၤဘၣ် ထံၣ်န့ၣ် ဖံလီၤဒီးက့ဘျီဒုး လဲၤထီၣ်ဘျီဒုး ဖံဆ့ၣ်ထီၣ်တနံၤလဲၤ ပုၢ်ထီၣ်ဝဲဒၣ်ဒီး တၢ်ဘိၣ်ဂၤဘိၣ်ဂၤဘိၣ် လဲၤထီၣ်ဝဲဒၣ်လၢခါက့ၤဝံအီၣ်ဝဲဒၣ်လၢအဂီၢ်န့ၣ် ဖံဒီးအံၤ ကျိၣ်ဖိစ့ဖိ ပှၤမ့ၢ်တထံၣ်န့ၣ်ဒုး လဲၤလံ, ထံၣ်နၤခံဂၤဒုး လဲၤ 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 လဲၤတုၤလၢ စီၤပၤဝ့ၢ်လံ, တဲဒၣ်လဲၤကးဒၣ်မုၢ်ဂၤဖါတံၢ်သ့ၣ်ဧၢ ဒီးမ့ၢ်ပှၤဆါအီၣ်ဆါအီတၢ်အိၣ်လိၤဖုလဲၣ်နၤ, အ့ ဒီးဖိဒိၣ်ခွါဒီးပှၤဆါအီၣ်ဆါအီတၢ်အိၣ်လၢ စီၤပၤဝ့ၢ်တၢ်ပျီပူၤန့ၣ် နတဲဝဲဒၣ် အ့ မ့မ့ၢ်ကန့ၣ်ဒီး မုၢ်ဂၤဧၢ တဲဝဲဒၣ်လဲၤပျးဝဲသးတထံၣ်မး နထံၣ်န့ၣ်ဒုး ထံၣ်န့ၣ်ဒုး ဟ့ၣ်လီၤဝဲမုၢ်ဂၤတနီၤဘျီဒီး မုၢ်ဂၤလဲၤထီၣ်ပျးလၢ ရှ့ဖးဒိၣ်ပူၤဒုးန့ၣ်ဒုး အမုၢ်ဂၤလဲၤထီၣ်ပျးလၢရှ့ဖးဒိၣ်ပူၤဘျီဒုး ပှၤသုဝဲလဲၤလံ, ထံၣ်န့ၣ်ဒုး တထံၣ်န့ၣ်ဒုး လဲၤပှ့ၤဝဲဒၣ်န့ၣ်, ထံၣ်န့ၣ်ဒုး ဒ်သိးလၢ နီၢ်ထံတၢယိာ်န့ၣ် နၢ်ဟူက့ၤ နဖိၣ်ဃဲကဆီဝါဟဲပှ့ၤတၢ်နၤဧၢ, ထံၣ်န့ၣ်ဒုး အဝဲကွၢ်လီၤဝဲတၢ်လၢ နူၤပီးပူၤနၤ ထံၣ်န့ၣ်ဒုး ကွၢ်ဒုး ထံၣ်ဝဲဖိၣ်ဃဲကဆီဝါဟဲပှ့ၤတၢ်ဒီးတကိးန့ၣ်, ထံၣ်န့ၣ်ဒုးကွၢ်ဝဲ ဖဲ အဝဲတစံၣ်ထီၣ်ဘၣ်လၢခိခိၣ်ဟးထီၣ်ဘၣ်ဘၣ် တထံၣ်န့ၣ်ဒုး ဖိၣ်ဃဲကဆီဝါလဲၤပှ့ၤပှ့ၤပှ့ၤတၢ်ဝံၤလၢာ်ဘျီဒုး, ခံဂၤန့ၣ်ဒုး မၤထီၣ်ဝဲဝံၤဘျီဒုး, ပှၤထံၣ်န့ၣ်ဒုး ကပူထီၣ်တၢ်ဒီးထံၣ်အီၤန့ၣ် အဝဲဒၣ် နီၢ်ထံတၢယိာ်ဃီန့ၣ် အိၣ်ဝဲလၢ အဝဲဒၣ်ကနူၢ်ပူၤန့ၣ် တဲဝဲဒၣ် ခွါဖိၣ်ဃဲကဆီဝါဧၢ တဲဝဲဒၣ် ကွၢ်ထီၣ်ကွၢ်တၢ်လၢသးအိၣ်တဘျီဧါ, နထံၣ်န့ၣ် တၢ်ကွၢ်ဘျီ အဝဲအကွံာ်လီၤလံာ်ဖဲ လီၤလၢဝဲတဂၤအိၣ်န့ၣ် အဝဲကွံာ်လီၤဘျီဒုး ဟးက့ၤလီၤထံၣ်န့ၣ်ဒုး ဝဲလူၤကိၢ်ဟးက့ၤဘျီဒုး ပှၤဟးက့ၤတုၤလၢဒၢးမးနၤ, ဟးက့ၤတုၤလၢဒၢးဒုး ကွၢ်လီၤလံာ်ပူၤဒုး ဒီးဖးအီၤဒီးဖးတဘၣ်နီတဂၤ မ့ၢ်မၤဒီးဒ် ခံကၠီၤနါစ့ဒ်လဲၣ်, အံၤဒုး အဖံတဲအီၤဒုး ပှၤတၢ်လံၤဖိ တဲဝဲဒၣ်န့ၣ် နၤဒုးနဖးလံာ်အီၤဖးတဘၣ်ဘၣ်အၢ ကိးန့ၢ်ပှၤတဂၤန့ၣ် ဖဲလံာ်ဒီးဖံနဲၣ်အီၤဒီးပျဲၢ်တဂၤဘျီန့ၣ် ထံၣ်ဒီးပျဲၢ်တဂၤန့ၣ် ဖးလံာ်တၢ်တဲပျး ထံၣ်န့ၣ် ကါအံၤကါနုာ်လၢအံၤလၢဘၣ်နၤ ပှၤတထံၣ်န့ၣ် တၢ်တဲပျးဒုးဒ်သိးလၢ နီၢ်ထံတၢယိာ်ဃီန့ၣ် တဲဝဲဒၣ် အဝဲဒၣ်မၢနလဲၤအိၣ်တကိးအီၤက့ၤ တဲဝဲဒၣ် အ့ ခွါဧၢ တဲဝဲဒၣ်ဒီး လဲၤအိၣ်တကိးကဘူၣ်ဧါ တၢ်ကၠီလိာ်ကၠီပၤဖိမုၣ် ဒီးနလဲၤအိၣ်တကိးကီမ့ၢ်နလဲၤဃုဒိးလီၤနကိာ်ဘိလီၤ, ပှၤဝဲတလဲၤဘၣ်လံတက့ၢ်နၤ ထံၣ်န့ၣ်ဒုး ပှၤဒ်သိးလၢနီၢ်ထံတၢယိာ်န့ၣ် ကူၣ်ထီၣ်တၢ်တဃ့ဘၣ်တဟးဘၣ်န့ၣ် ကူၣ်ထီၣ်တၢ်တတီၤဘၣ်တတီၤ, တစိၤဘၣ်စိၤနၤ ထံၣ်န့ၣ်ဒုး ပှၤတနံၤတခီန့ၣ်ဒုး ဝဲမံလၢမုၢ်နၤနီၢ်ထံတၢယိာ် ဒ်သိးဒီးကထံၣ်ဘၣ်ဝဲဒၣ်ကဆီဝါန့ၣ် ဖိၣ်ဃဲကဆီဝါန့ၣ် ပှၤဝဲတဲပၢ်ကစၢ်ဧၢ တဂီၤညါဒုးသးမံမီၢ်တၢ်ဒုးတမုာ်တယုၢ်ဘၣ် တဲဝဲဒၣ်ဒီးအ့ မ့ၢ်နမံမီၢ်တၢ် တမုာ်တယုၢ်ဒီးဘၣ်ဒီးမလဲၣ်နၤ ဖိတဒါဧၢ တဲဝဲဒၣ် အါ သးမံမီၢ်လၢနဘၣ်မၤဘူၣ်တၢ်ဖးဒိၣ်ဖးထီလီၤနၤ တဲဝဲဒၣ် နမ့ၢ်တမၤဘူၣ်တၢ်ဘၣ်ဒုး အဝဲဒၣ်တန့ၢ်ဘၣ် နထံၣ်န့ၣ်ဒုး ပှၤ တထံၣ်န့ၣ်ဒုး ကမၤဘူၣ်မၤဘါတၢ်နၤ ထံၣ်န့ၣ်ဒုး ပှၤ ဟးဆဲးလံာ်ဆဲးလဲၢ်လံ, ပှၤကၠီလိာ်ကၠီပၤလၢကမၤဘူၣ်မၤဘါတၢ်န့ၣ်, ထံၣ်န့ၣ်ဒုး ဆဲးလံာ်ဆဲးလဲၢ်ဝံၤဘျီဒုး မ့ၢ်တထံၣ်န့ၣ်ဒုး ပှၤ သွံလီၤဘူၣ်ခံလံ, ထံၣ်န့ၣ်ဒုး အဝဲသွံလီၤဘူၣ်ခံဘျီဒုး ပှၤတထံၣ်ဒုး ပၢ် ပှၤသ့ၣ်ညါနၢ်ဟူတုၤလၢ အဝဲဒၣ်ဖိၣ်ဃဲကဆီဝါအိၣ်နၤတထံၣ်န့ၣ် အဝဲလဲၤနၢ်အဲၣ် ဖိၣ်ဃဲကဆီဝါ ပှၤဟဲကၠီညါပှၤပိာ်မုၣ်ဒုး အါ နွံသီဒုး အဝဲဒၣ် ကစီၤပၤကမၤဘူၣ်လီၤ ပကဘၣ်လဲၤမၤဘူၣ်ဘၣ်လဲၤမၤဘါဒီးအံၤ လဲၤမၤဘူၣ်မၤဘါဒုး ဘၣ်လဲၤဝဲယဲယၤ တထံၣ်န့ၣ် ဖံတဲအီၤတၢ်လံၤဖိဧၢ မ့ၢ်နကလဲၤယၤ လၢအဝဲဒၣ် စီၤပၤဟံၣ်န့ၣ် သးကလဲၤ ယၤတထံၣ်န့ၣ်ဒုး တထံၣ်န့ၣ်ဒုး ပှၤတဲအီၤနကလဲၤမၤဘူၣ်မၤဘါလၢနီၢ်ထံတၢၢ်ယိာ်တဝီယၤသု တဲဝဲဒၣ် အဘၣ်လဲၤနၤ တဲဝဲဒၣ် ပှၤတထံၣ်န့ၣ်ဒုး ဒ်သိးလၢအဝဲဒၣ် အဝဲခီဒုးတၢ်တမ့ၢ်ပှၤဖဲအံၤ မ့ၢ်လဲၤမၤဘူၣ်ဒၣ်တဘၣ်လဲၤလၢတၢ်ဖးဖီလီၤန့ၣ်ဧါ ဝဲကဘၣ်လဲၤကဟးလီၤလၢကစုဟးလီၤလၢခီၣ်ယါတသ့ဘၣ် တၢ်ဘူၣ်တၢ်ဘါမ့ၢ်အိၣ်န့ၣ် ဝဲဘၣ်လဲၤဃၣ်လီၤ တထံၣ်န့ၣ်ဒုး ပှၤ အဝဲအိၣ်တနံၤဒုးအဖံ ခဲမဟါဒုးပှၤကသွ့လီၤဘူၣ်ခံလီၤ တထံၣ်န့ၣ်ဒုး ပှၤတထံၣ်န့ၣ် ဝဲမၢလီၤထီၣ်ဝဲဒၣ်အဆ့ကၤလူၤ မူခိၣ်န့ၣ်ဒုးလၢ အတမူအတကိးအိၣ်န့ၣ် အတမူတကိးဟဲလီၤဆှၢန့ၢ်အီၤဘျီဒုး ဝဲဘၣ်တ့ထီၣ်သးလၢနၤ ဝဲကမၤဘူၣ်န့ၣ် ဝဲလဲၤဘါဒၣ်န့ၣ် မ့ၢ်တထံၣ်န့ၣ်ဒုး ပှၤလဲၤမၤဘူၣ် ပှၤလဲၤမၤဘါလံ တနၤဒုး ပှၤသွ့လီၤဝဲဒၣ်ဘူၣ်ခံလံ နၤထံၣ်န့ၣ် ပှၤသွ့လီၤဘူၣ်ခံဘျီဒုး ပှၤ မ့ၢ်တထံၣ်န့ၣ်ဒုး မုၢ်ဟါလီၤဒုး ပှၤကဘါတၢ်လီၤ ပှၤ ဒ်သိးလၢကဆီဝါ ဖိၣ်ဃဲကဆီဝါန့ၣ် တ့ထီၣ်သးလၢ လၢကွံာ်လၢနၤလီၤဒုး အါဖံတဲဝဲဒၣ်အံၤ ယမ့ၢ်လဲၤဒုးကကဲ အကဲဝဲယၤတၢ်လံၤဖိ တထံၣ်န့ၣ်ဒုးလဲၤ ဝဲတ့ၢ်လၢတၢ်ဖးဖီန့ၣ်နၤ လဲၤ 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 လဲၤတုၤဝဲလၢ ပှၤမၤဘူၣ်မၤဘါလီၤ ပှၤကဲထီၣ်ပနဲဃိၣ်ဖးဒိၣ်န့ၣ်ဒုးသ့ၣ်ဧါ တၢ်စီၤပၤတၢ်ဘူၣ်ဒုးဖးဒိၣ်ဖးထီဝဲအံၤဧၢ ယတထံၣ်န့ၣ်ဒုး လဲၤတုၤဘျီဒုး ပှၤဆှၣ်ဃိၣ်ဒီးဝဲဆှၣ်ယ့ၤ ဝဲတဆှၣ်ဘၣ်လၢကီၤလၤဒ့ဘၣ် လၢအရမူကျါတကိးကျါဘၣ်ဒီး ဆှၣ်ဝဲတန့ၢ်ဘၣ်လီၤဒီး သးဝဲအိၣ်လၢန့ၣ် ဝဲဘၣ်ဆှၣ်လၢတၢ်ဖးဖီယါန့ၣ်အံၤ တထံၣ်န့ၣ်ဒုး အတမူအတကိး သဲၣ်မတၤသဲၣ်န့ၣ် ထံၣ်ထီၣ်အီၤတထံၣ်အီၤပှၤအံၤ တဲဝဲဒၣ်တၢ်စီၤပၤလၢခံလၢညါဒုး မၤဘူၣ်ဒၣ်ပတထံၣ်မးဒီး ခွံၣ်ဖိနးဖိနီတဘျီဘၣ်တၢ်တဘျီဒုး ဖိသ့ၣ်လံၤသ့ၣ်ဧၢ တဲဝဲဒၣ်နကူကွၢ်တကွၢ်လၢတၢ်ဖးဖီန့ၣ် ခွံၣ်ဖိနးဖိဆှၣ်တၢ်တက့ၢ် တဲဝဲဒၣ်ဟဲတဂၤယ့ၤ ဒီးပှၤကွၢ်ထီၣ်ဝဲ ပြးကလးထံၣ်န့ၣ်ဒုး ပှၤကွၢ်ထီၣ်လံ ထံၣ်န့ၣ်ဒုး အါ ပှၤထံၣ်တထံၣ်န့ၣ်ဒုး သ့ၣ်ညါဘၣ်မ့ၢ်ပှၤမၤဘူၣ်မၤဘါ ပှၤထၢၣ်ဒၢလီၤမိၢ်ပှီၢ်တပုၢ်ကယၤန့ၣ်လီၤ ဝဲထံၣ် အဝဲဆှၣ်ဆှၣ်ပှၤဆှၣ်ဝံၤဘျီဒုး ဝဲဘျံးခိၣ်ဟးက့ၤလီၤနၤထံၣ်န့ၣ် အဝဲဟးက့ၤလံ ထံၣ်န့ၣ် ဟးက့ၤတုၤလၢအဖံအိၣ် အါ တဲဝဲဒၣ် တၢ်လံၤဖိဒီးနလဲၤမၤဘူၣ်မၤဘါဒီးနၤယိာ် အါ ပှၤပၢ်မ့ၢ်ပှၤကလဲၣ်မ့ၢ်လဲၣ် တဲဝဲဒၣ် ဒီးဘၣ်လီၤ ဒီးတဲဝဲဒၣ်ဒီး မ့ၢ်လဲၤဘါတၢ်ဒီးတလူၤဘံၣ်လူၤဘါဒီးနၤဒီး နဲခီနစံၣ်ပလဲၤတဘၣ် နစံၣ်ပလဲၤတပူၤဘၣ် တဲဝဲဒၣ်အံၤဒုး မ့ၢ်ဘၣ်မၤဒ်လဲၣ်ဒၣ်န့ၣ် လၢခံလဲၤဘါတၢ်ဘူၣ်လၢၤဘၣ်အါ ဒီးဖံဒီး တၢ်နဲဒၣ်တမ့ၢ်ပှၤဖဲဒုးလီၤခိၣ်ဘၣ် တဲဝဲဒၣ် ပှၤတၢ်လီၢ်အိၣ်လၢန့ၣ်ဒီး နကဘၣ်မၤယါန့ၣ်လီၤ. အီၤမ့ၢ်ကၢ်န့ၣ်ဃီအံၤဖံတဲဒၣ်အံၤ မ့ၢ်တထံၣ်န့ၣ်ဒုး ဝဲအိၣ်ထံၣ်န့ၣ်ဒုး ဝဲအိၣ်ဝဲဖဲန့ၣ်ဘျီဒုး ပှၤတထံၣ်န့ၣ်ဒုး လဲၤမၤဘူၣ်မၤဘါဝံၤလံ. တထံၣ်န့ၣ်ဒုး ပှၤအတမူအတကိး လၢခူပူၤဝ့ၢ်ပူၤဒုး ဟဲမးမးလီၤနၤ တထံၣ်န့ၣ်ဒုး တဟဲတဂၤ ဟဲတဂၤ တမၤတဂၤ မၤတဂၤ ပှၤ သူၣ်ဖှံသးဖှံမး နၤအံၤဒုး ပကစးထီၣ်က့ၤကဒါဒီးလၢ အဝဲဒၣ် အဖိမုၣ်ဝီဟးလီၤအမိၢ်သးပှၢ်ဒီး တထံၣ်န့ၣ်ဒုး အမိၢ်သးပှၢ်ဒုး မၤသ့အီၣ်သ့လံ. ဒ်သိးလၢအဖိမုၣ်တဂၤန့ၣ်ဒုး လၢအဝီဟးလီၤအမိၢ်သးပှၢ်န့ၣ်ဒုး ပှၤတထံၣ်န့ၣ်ဒုး တၢ်ကီတၢ်ခဲတုၤဘၣ်အီၤလံ. တထံၣ်န့ၣ်ဒုး အဖိမုၣ်လၢတၢ်ဝီဟးလီၤ မ့ၢ်တထံၣ်န့ၣ်ဒုး အိၣ်ထီၣ်ဝဲဒီးအဝၤဒီးအဖိဒုးတအိၣ်လၢၤနီတဂၤဘၣ်. တထံၣ်န့ၣ်ဒုး အဖိတအိၣ်နီတဂၤဘၣ်ဒုး ပှၤ အဝၤဒုးတၢ်ကွၢ်ကီၤဒုးတမုာ်လၢၤဘၣ် နတၢ်ဘံၣ်သံဘံၣ်ကျိၣ်တထံၣ်န့ၣ်ဒုး အဝၤဒုးန့ၢ်ထီၣ်ဒီးဖိသၣ်မုၣ်လၢ အသီတဂၤက့ၤ တဲဘၣ်တထံၣ်န့ၣ်ဒုး ကွၢ်မၤတမုာ်မ့ၢ်ဒိတံၢ်တီၢ်တံၢ်တထူထူတဲတဲနၤတထံၣ်န့ၣ်ဒုး ပတဘီၣ်တလီၢ်ဘၣ် နၤတထံၣ်န့ၣ်ဒုး တပျုာ်မၤဒၢၣ်မၤ ဟးဝဲဒၣ်အမါန့ၣ် အမါအီၤဒုးတူၢ်တဘၣ်ကီၤတကဲလၢၤဘၣ်. တထံၣ်န့ၣ်ဒုး ဃ့ၢ်ဝီ ဟးလီၤမၤလီၤဒုး ပှၤတဲဝဲဒၣ်အံၤဒုး ပှၤဖုပှၢ်ဧၢ, မ့ၢ်တပီလဲၤယၤဘၣ်ဘၣ်ဂ့ၤ, လဲၤဆှၢယၤလၢထံကျိဝါန့ၣ် န့ၣ်ဒုး ပျဲၢ်ဘီၣ်သ့ၣ်ဧၢ, တဲဝဲဒၣ် လဲၤထီၣ်ဆှၢဝံၤတၢ်ဃးအုၣ်သံ တၢ်လၤအၢသံတဂၤအံၤ, နခံလၢသီ နဟံးတသ့, တဲဝဲဒၣ်အိၣ်ဒီးအီၤဒီးပျဲလံယဲဒ်န့ၣ်ဒုး ပှၤဂီၤစံၣ်လီၤဘျီ စံၣ်လီၤမၤလီၤမၤန့ၣ် က့ၤဒီးပပျဲလဲၤဆှၢလၢတၢ်ဝါန့ၣ်ဒုး အပျဲလဲၤဆှၢလၢတၢ်ဝါန့ၣ်ဒုး အဝဲဟးကန့ၣ်လီၤနၤတထံၣ်န့ၣ်ဒုး, အဝဲဟးဟးဟးတၢ်န့ၣ်ဒုး အီၣ်ဘၣ်မ့ၤထံဂၤ, အီၣ်ဝဲသ့ၣ်သူဝၣ်သၣ်လဲၤတတုၤလၢအမိၢ်တၢ်လီၢ်ဘၣ် ပှၤတကါမ့ၢ်ကွၢ်လီၤဒီးလံနၤဒုး, ပၢဒီးတၢ်မုၢ်ပှၢ်တဂၤဟး မါတဂၤဖိဝီဟးဃ့ၢ်အီၤဒီးဒုး ပှၤတထံၣ်န့ၣ်ဒုး ဝဲဒုးနဲၣ်ဝဲကျဲဘိန့ၣ် တၢ်မုၢ် ဝဲဒုးနဲၣ်ဝဲကျဲဖိရ့တဘိန့ၣ် လဲၤလဲၤတုၤဝဲလၢအမိၢ်အိၣ်န့ၣ် အံၤဘျီဒုး ဝဲလဲၤပျးဝဲကျဲဖိရ့န့ၣ် တနံၤဘၣ်တနံၤ, တသီဘၣ်သီနၤ ထံၣ်အီၣ်သ့ၣ်သူဝၣ်သၣ်ယ့နၤဖဲန့ၣ်, ကွၢ်မ့ၢ်တထံၣ်ဒုးဝဲလဲၤ, လဲၤလဲၤမုၢ်တိၢ်လၢတၢ်လီၤပျီဘ့ၣ်ဒီးဒံးဒီးလဲၣ်နၤ တထံၣ်န့ၣ် ဝဲကွၢ်ဒၣ်ဝဲ, ဝဲဝဲဒ်န့ၣ် တိၢ်လၢတၢ်လီၤပျီတဘ့ၣ်ဒီးဘျီဒုး တထံၣ်န့ၣ်ဒုးဝဲလဲၤလီၤလၢတၢ်ပျီ ဝဲကွၢ်ဒၣ်ဝဲ အိၣ်ဒီးပှၤတိာ် အိၣ်ဒီးပှၤဒဲမုၢ်မုၢ်နီၢ်နီၢ်မး, အိၣ်မးဒီးပှၤဟံၣ် အိၣ်မးဒီးပှၤဃီလီၤနၤ တၢ်လီၢ်လိၣ်ဒုး မ့ၢ်မတၤဒုးလီၢ်မတၤဒုးကျဲလဲၣ် ဒ်ဒုးဝဲလဲၤ ဝဲလဲၤဘျီဒုး ဒ်သိးလၢအမိၢ်န့ၣ်ထံၣ်လီၤလံ, တထံၣ်န့ၣ်ဒုးတၢ်ဒုးသးဖိမုၣ်, တထံၣ်သးဖိမုၣ်ဘျီဒုး အဝဲတဲဝဲဒၣ် တဲဝဲဒၣ်ဟဲထီၣ်လၢဒၢးပူၤ, တဲဝဲဒၣ်အံၤဒုးပှၤယံာ်ဘျီန့ၣ် အဖိမုၣ်န့ၣ်လဲၤထီၣ်လၢဒၢးပူၤလီၤဒ်န့ၣ် လဲၤထီၣ်ဝဲလၢဒၢးပူၤဘျီဒုး တဲဝဲဒၣ်တမ့ၢ်ဘၣ်, တဲဝဲဒၣ်ဖိမုၣ်ဧၢ, တဲဝဲဒၣ်ဒီးမ့ၢ်နဘၣ်က့ၤမတၤလဲၣ်, နဘၣ်ဃ့ဟးလီၤ. သးဝးဒုးဟံးထီၣ်ဝဲဒၣ်အဖိ, လၢအမါလၢအသီဒုး တၢ်နီၣ်ဃ့နီၣ်ဟးလီၤသးလံ, တဲဝဲဒၣ် တၢ်ဟဲဆှၢအီၤသးဒီး တလိၣ်ဘၣ်တဲဒၣ်အိၣ်ဒီးဖဲအံၤ, အဝဲအိၣ်ဝဲဖဲန့ၣ်ထံၣ်န့ၣ်ဒုး အိၣ်ဝဲဘျီဒုးပှၤ တိလီၤဝဲသးလံ, ထံၣ်န့ၣ်ဒုးသၢဂၤဘျီဒုး တိလီၤသးဝဲဘျီဒုး ပှၤဒီးတဲဝဲဒၣ် နီၢ်သ့ၣ်ဧၢ, တဲဝဲဒၣ်မ့ၢ်နကလဲၤဖဲလဲၣ်, တဲဝဲဒၣ် တဲဝဲဒၣ်ကိးသးလၢနီၢ်ကၠါတဂ့ၤ, တဲဝဲဒၣ် အတဂ့ၤဘၣ်, နလိၤလၢသးဒံၣ် လိၤလၢသးဖိလံ, တဲဝဲဒၣ် ဒီးဖံဒီးတဲဝဲဒၣ်ကိးလၢနီၢ်တဂ့ၤ မ့ၢ်ဘၣ်မၤဒီးဒ်လဲၣ်, တဲဝဲဒၣ်အံၤဒုး တဲဝဲဒၣ်တကိးလၢနီၢ်ဒုးသ့ဘၣ်, တၢ်နလိၤလၢနမိၢ် လိၤလၢနပၢ်လံ, တဲဝဲဒၣ် တၢ်န့ၣ်ဒုး သးဖိမုၣ်လီၤ တဲဝဲဒၣ် အိၣ်လၢဒူပူၤသဝီပူၤဒီး ပှၤတအဲၣ်ဝၤတၢ်ဒီး ဝၤနီၣ်ဃ့ဝၤနီၣ်ဟးလီၤဒီးဟဲလီၤ, အိၣ်ဝဲဒၣ်ဒီးသးလၢအံၤ, ဘၣ်ဟဲဒၣ်အံၤဒုးတဘိးဘၣ်, ဒ်သိးသးစံၣ်လီၤလၢညါန့ၣ်လီၤ, တဲဝဲဒၣ် တလိၣ်ဘၣ် တဲဝဲဒၣ်, အိၣ်ဖဲဒုးအိၣ်သ့ဒၣ်တၢ်လီၤ တဲဝဲဒၣ် မ့ၢ်ကၢ်န့ၣ်ဒုးကၢ်န့ၣ် ဝဲအိၣ်ဝဲတ့ၢ်န့ၣ်ဒုး အါထီၣ်ဒီးတဂၤ, တဲတၢ်လိၣ်န့ၣ်ဒုး ပှၤဝဲတထံၣ်န့ၣ်ဒုး အါထီၣ်ဒီးတဂၤလံ, တထံၣ်န့ၣ်ဒုး ဖံသးပှၢ်ဒုး ပှၤအိၣ်ကွီၢ်လံ, တထံၣ်န့ၣ်ဒုး ဝဲအိၣ်လၢမုၢ်ဟါသၢဂၤန့ၣ် အိၣ်ဝဲလၢမုၢ်ဟါသၢဂၤန့ၣ် တထံၣ်န့ၣ်ဒုး အီၣ်မ့ၤဘျီဒုး ဒွဲၣ်ထီၣ်မ့ၣ်အူတဲတကိးဒၣ်ပြး ပြးပြးန့ၣ် အီၣ်မ့ၤအီထံဘျီဒုး အီၣ်ဝံၤနၤမံယၤမံ, တထံၣ်န့ၣ်ဒုး တဲတကိးဒၣ်ဝံၤလံလီၤဒုးမံ, ဒုးဒ်သိးလၢအဝဲဒၣ်အဖိဒိၣ်ဂ့ၤအပုၢ်မး ပာ်လၢအဖိဒိၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤမၤဘူၣ်မၤဘါဒၣ်ဒ်သိးလၢ က့ၤတဲကဒါစီၤပၤမၤဘူၣ်မၤဘါဒၣ်ဘျီဒုး ပှၤအဝဲထံၣ်ဘၣ်ဝဲ တဘျး ဖိၣ်ဃဲကဆီတဘျးဒုးဒီး အဝဲသးမုာ်လီၤနၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲသးမုာ်လံ ဒ်သိးလၢ န့ၣ်ဒုးဝဲသးမုာ်ကၠီကဒီးလီၤနၤ တထံၣ်န့ၣ်ဒုး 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 နီၢ်ထံတၢၢ်ယိာ်န့ၣ် ထံၣ်ထီၣ်ဝဲဒၣ်ဖိၣ်ဃဲကဆီဝါန့ၣ် အဝဲဒၣ် အဝဲသးမုာ်မးမးလီၤနၤ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲတဃ့ဝဲတဟးဘၣ်လၢၤဘၣ် တထံၣ်န့ၣ်ဒုး ဝဲအိၣ်လၢ ဘျီဒုးပှၤ ဒ်သိးလၢအဝဲဒၣ်အပၢ်ဒုး ကဖျီဝဲဒုး ဒီးပှၤပိာ်ခွါတဂၤက့ၤ နၤစီၤပၤပိာ်ခွါတဲဝဲဒၣ်အပၢ်ကစၢ်ဧၢ သးတမၤဘၣ် တဲဝဲဒၣ် တမ့ၢ်သးတၢ်ဝံဘၣ် တဲဝဲဒၣ် သးဝံလၢန့ၣ်ဒုး သးကဝံလၢန့ၣ်လီၤ အါ ဝဲတဂၤခီဒုး တသ့ဘၣ် နကဲလၢစီၤလိၣ်စီၤပၤဖိမုၣ်တဒါ နကဘၣ်ဟံးထီၣ်ဖိဝဲလၢ ပှၤဖိၣ်ဃဲဆဲခိၣ်ပှၤနာ်သံ မၤတဘၢဘၢန့ၣ်ဒုး နကဟံးဒံးဘျီဒုး မၤဒ်လဲၣ်တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဝဲမၤတဘၣ်တဘၣ် ထံၣ်န့ၣ်ဒုး အပၢ်တဲယၤန့ၣ်ဒုး မၤ ထံၣ်န့ၣ်ဒုး ပှၤကပျီလီၤ ထံၣ်န့ၣ်ဒုး ပှၤဝၢ်လီၤပံပကၠီကၠီပၤဖိခွါလၢ န့ၣ်တဂၤန့ၣ် ပှၤကပျီဘျီဒုး ဝဲသးတမုာ်ဘၣ် ဒ်သိးလၢနီၢ်ထံတၢအံၤ အဝဲသူၣ်တမုာ်သးတမုာ်ဘၣ်ဘျီဒုး ပှၤ တထံၣ်န့ၣ်ဒုး ဝဲအိၣ်ယါန့ၣ်လီၤ တပိၢ်တတဲလီၤ ယံာ်ဘျီဒုး အပၢ်ကစၢ်န့ၣ်ဒုး ဒိးထီၣ်မူလံ, ဒ်န့ၣ်ဒိးထီၣ်မူ ဒ်ဘျီဒုး ပှၤ ဒ်န့ၣ်သးကပျီ သးဖိမုၣ်တဒါလီၤ နၤဒ် သးဖိတဒါနီၢ်ထံတၢယိာ်ဒုး ကဘၣ်န့ၢ်ပှၤဖိဝဲလၢပှၤတၢ်အိၣ်တၢ်ယၢဒီးထံၣ်န့ၣ် တထံၣ်န့ၣ်ဒုး ပှၤဝၢ်လီၤပအံ ပှၤဝၢ်လီၤပကၠီလံ, တထံၣ်န့ၣ်ဒုး ပှၤဝၢ်လီၤပအံပကၠီဘျီဒုး ပှၤကတ့ပှၤကပျီလီၤ, တထံၣ်န့ၣ်နီၢ်ထံတၢယိာ် တထံၣ်ဒုး ပှၤဝၢ်လီၤပအံပကၠီဝံၤလၢာ်ဘျီဒုး ပှၤဒိသံးဖီမ့ၤနၤ ဒိယၤဒိနၤ မၤယၤမၤနၤ ပုၢ်ပှၢ် တထံၣ်န့ၣ်ဒုးဝံၤလံ, နထံၣ်န့ၣ်ဒုး ပှၤဒိသံးဖီမ့ၤဝံၤဒုး နွံသီဒုး ပှၤကီၢ်မူလီၤ, ပှၤ တထံၣ်န့ၣ်ဒုး ပှၤတဲဝဲဖိၣ်ဃဲကဆီဝါဧၢ, တဲဝဲဒၣ် နကလဲၤအီၣ်နီၢ်ထံတၢယိာ်မူယၤ, တဲဝဲဒၣ် အ့ ဒီးပကလဲၤဝဲယၤ, တဲဝဲဒၣ် အ့ တဲဝဲဒၣ် နမ့ၢ်လဲၤဒုး ပလဲၤဘၣ်တကိး နထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဒ်သိးလၢနီၢ်ထံတၢယိာ်ဒုး ကဖျီသးဒုး ကၠီပျိၣ်ကၠီပၤ ဖိမုၣ်ဒုးဖျီသးဒုး တၢ်အီၣ်တၢ်အီဒုးကလၢကပှဲၤ နထံၣ်န့ၣ်ဒုး တထံၣ်န့ၣ် မုၢ်ဆ့ၣ်ထီၣ်တနံၤဒုး ပှၤကအီၣ်နီၢ်ထံတၢယိာ်မူလီၤ, တထံၣ်န့ၣ် မုၢ်ဆ့ၣ်ထီၣ်တနံၤ ပှၤဒုးအီၣ်လုၢ်ထံလုၢ်နိဘျီဒုး ပှၤပျီလံ, ဒ်သိးလၢဖိၣ်ဃဲကဆီဝါဒုးလဲၤက့ၤ နထံၣ်န့ၣ်ဒုး ဖိၣ်ဃဲကဆီဝါန့ၣ်ဒုး လဲၤလံ, တထံၣ်န့ၣ်ဒုး ပှၤနီၢ်ထံတၢယိာ်ထံၣ်လီၤတထံၣ်န့ၣ်ဒုး မ့ၢ်သူၣ်မုာ်သးမုာ်ယဲ ပှၤဖျီဃုာ်နီၢ်ထံတၢယိာ်လံ, တထံၣ်န့ၣ်ဒုး ပှၤဖျီဃုာ်အီၤဘျီဒုး ပှၤဒ်သိးလၢနီၢ်ထံတၢယိာ်ဃီဒုး တဘၣ်သးဘၣ်, တထံၣ်န့ၣ်ဒုး နၤတဘၣ်သး ယၤတဘၣ်သးလီၤဒုး ပှၤမၤဒ်လဲၣ်, တၢ်ဒုးဝဲအိၣ် ဒ်သိးနီၢ်ထံတၢယိာ်န့ၣ် ဆိကမိၣ်ဆိကမးဒၣ်ယဲနၤ, ဆိကမိၣ်ဝဲဖိၣ်ဃဲကဆီဝါန့ၣ်နၤဒ်န့ၣ် ပှၤမ့ၢ်တထံၣ်န့ၣ်ဒုး ဝဲဆိကမိၣ်ဒၣ်လံ တထံၣ်န့ၣ်ဒုး ဆိကမိၣ်ဆိကမိၣ်ဖိၣ်ဃဲကဆီဝါန့ၣ်ဒုး ပှၤဝဲအီၣ်မ့ၤအီထံဘၣ် အဝၤတဲအီၤဒၣ်ဝဲပျီ အဝၤတဲအီၤဒီးနီၢ်ထံတၢယိာ် နတအီၣ်မ့ၤ နတအီၣ်ထံဘၣ်အါ တဲဝဲဒၣ်သးအီၣ်နၤအီၣ်ဘိဘိလီၤ တဲဝဲဒၣ် ပှၤတထံၣ်န့ၣ်ဒုး တဲဒၣ်ဒီးအဝၤန့ၣ်ဒုး တနံၤဘၣ်တနံၤ တသီဘၣ်သီနၤ တဲဝဲဒၣ်ဒုး အီဒီးယၤဒုးတကတၢၢ်ဘၣ် တမ့ၢ်သးတၢ်ဝံဘၣ် ယံာ်ဘျီန့ၣ်ဒုး အဝၤန့ၣ် ဘၣ်ဒီးကလဲၤတၢ်တလိၣ်ယ့ၣ် အဝဲအိၣ်လၢလီၢ်ခံန့ၣ်န့ၣ် နီၢ်ထံတၢယိာ်န့ၣ် ဟးဃုဝဲဒၣ်အပျံၤတဘိ တဲဝဲဒၣ် ဟးဃုဝဲပျံၤတဘိန့ၣ် နထံၣ်န့ၣ်ဒုး ဟးဃုဝဲဝံၤဘျီဒုး ကၢသံလီၤဝဲအကိာ်လၢနူၢ်ပီးန့ၣ်နထံၣ် ကၢသံလီၤဝဲအကိာ်လံ, တထံၣ်န့ၣ်ဒုး ကၢသံလီၤကိာ်ဘျီဒုး ပှၤတထံၣ်န့ၣ်ဒုး အဝၤဟးက့ၤတုၤဒုးထံၣ်ဘၣ်ဒီး ဟီၣ်ဆၢထၢၣ်ဟီၣ်က့ၤနီၤ အမိၢ်အပၢ်န့ၣ် ဟီၣ်ဘၣ်မ့ၢ်လဲၤလိာ် တထံၣ်န့ၣ်ဒုး ဟီၣ်ဘၣ်ဒုး ပှၤအိၣ်တယံာ်တမီၢ်ဒုး ပှၤကလဲၤခူၣ်လီၤဒီးတအဲၣ်ဘၣ် ပှၤကလဲၤဘါဘၢလီၤဒီးတအဲၣ်ဘၣ် တထံၣ်န့ၣ်ဒုး ကွၢ် တထံၣ်န့ၣ်ဒုး ပှၤ တထံၣ်န့ၣ် ပှၤကမၤဘူၣ် မၤဘါလီၤ အံၤဒုး ပှၤကလဲၤခူၣ်လီၤဘါဘၢလီၤ တထံၣ်န့ၣ်ဒုး အိၣ်ယံာ်ဘျီဒုး အိၣ်နၢအုၣ်နၢဖုးလီၤ ပှၤပျဲၢ်ဘီၣ်တအံၤဒုး အိၣ်ယံာ်ဒီး ကဘၣ်လဲၤခူၣ်လီၤ အိၣ်မီၢ်ဒီးဘၣ်လဲၤခူၣ်လီၤလီၤ အံၤဒုးကလဲၤ မုၢ်ဆ့ၣ်ထီၣ်တနံၤဒုး ပှၤလဲၤခူၣ်လီၤဘါဘၢနၤ လဲၤခူၣ်လီၤဘါဘၢနွံသီဘျီဒုး ပှၤကမၤဘူၣ်မၤဘါအီၤလီၤ. တထံၣ်န့ၣ်ဒုး ပှၤတထံၣ်န့ၣ်ဒုး ကယဲၢ်မ့ၢ်အပျဲၢ်န့ၣ် ဟ့ၣ်ဟးဟ့ၣ်လီၤပှၤတၢ်ဖံး တဲဝဲဒၣ်. ပှၤတထံၣ်န့ၣ်ဒုး ဟးဟ့ၣ်လီၤဝဲပှၤတၢ်ဖံးန့ၣ်ဒုး ဟးဟ့ၣ် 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 ပှၤလဲၤဟ့ၣ်တုၤဝဲလၢ အဝဲဒၣ် တၢ်မုာ်က့ဒီး ပှၤလဲၤဟ့ၣ်တုၤဝဲလၢ အဝဲဖိၣ်ဃဲကဆီဝါအိၣ်က့ နတ့ပှၤဟ့ၣ်လီၤတၢ်ဖံး ပှၤတထံၣ်န့ၣ် ပှၤလဲၤဟ့ၣ်လီၤတုၤလံ အံၤဒုးနွံသီဒီး ပှၤကမၤဘူၣ်မၤဘါထီၣ်လီၤ တဲဝဲဒၣ်အံၤ. နွံသီဒုး စီၤပၤကယဲၢ်မ့ၢ်စီၤပၤဒုး ဆ့ၣ်ထီၣ်သးတ့ထီၣ်သးဒုး ပှၤတထံၣ်န့ၣ်ဒုး ကနၤ နဆ့ၣ်ထီၣ်သးတ့ထီၣ်သးဘျီဒုး ပှၤဖိၣ်ဃဲကဆီဝါဖံတဲတဘၣ်လဲၤတၢ်လံဧၢ နအံၤဒုး နကဘၣ်မ့ၢ်ကဆီက့လီၤ တဲဝဲဒၣ်နၤဒုး နဘၣ်ဟံးလၢကဆီလီၤ ပာ်ဖံးက့ၤထုးထီၣ်န့ၣ် ဝဲကဆီဝါတဒု ပှၢ်ဒီးအပျဲၢ်သၢဂၤလွံၢ်ဂၤလီၤဒုး တ့ထီၣ်အဖံးတ့ထီၣ်လၢကစီၤပၤဖိခွါန့ၣ်လီၤဒုး, တထံၣ်န့ၣ်ဒုးဒီးမုၢ် ပၢမ့ၢ်တထံၣ်န့ၣ်ဒုး ကနၣ်နၤဒိၣ်ပိာ်ခွါဒီးဟးယံၤနၤဒုး ဒ်ဒုးအကဘၣ်လဲၤမၤဘူၣ်တကိးလီၤ ကယဲၢ်မ့ၢ်ကၠီၤလိၣ် ကယဲၢ်မ့ၢ်ကၠီၤပၤန့ၣ်ဒုး ပှၤလဲၤလံ, တထံၣ်န့ၣ်ဒုး လဲၤ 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 လဲၤဝဲဒၣ်တုၤ လၢအဝဲဒၣ် ကစီၤပၤဝ့ၢ်တနၤ ပာ်ပှၤတ့လီၤဝဲဒၣ်တၢ်အိၣ်ဘှံးလီၢ် ကယဲၢ်မ့ၢ်ကစီၤပၤဖိခွါဒီး ကစီၤပၤကစၢ်သဲးပၢ်အိၣ်ဖှိၣ်ပၢ တထံၣ်န့ၣ်ဒုး ဒ်သိးလၢနီၢ်ထံတၢၢ်ယိၤအပၢ်န့ၣ် ကွၢ်ထီၣ်ပၢ ကစီၤပၤတပၤဒုး တထံၣ်ဘၣ်နီတဘျီဘၣ် တဲဝဲဒၣ်, ဒုးလီၤတဘ့ၣ်အခိၣ်ဒုး ပှၤကဆီဝါယါတအိၣ်နီတဂၤဘၣ် ကစီၤပၤတပၤဒုး ပှၤဒိၣ်ပိာ်ခွါဂ့ၤဂ့ၤဝါဝါ ပှၤကြၢးဘၣ်မးမးလၢသးဖိမုၣ်နီၢ်ထံတၢၢ်ယိၤလီၤ တၢ်အံၤဒုး ပၢ တထံၣ်န့ၣ်ဒုး ပၢ မၤဘူၣ်မၤဘါလံ, တထံၣ်န့ၣ်ဒုး ပှၤလဲၤတမီန့ၢ်အီၤဒ်သိးလၢ ဖိၣ်ဃဲကဆီဝါန့ၣ် လဲၤယ့ၣ် လဲၤထံၣ်နီၣ်ဝဲလၢအသွၣ်ခိၣ်လံ, နထံၣ်န့ၣ်ဒုး လဲၤထံၣ်နီၣ်ဝဲလၢအသွၣ်ခိၣ်ဘျီဒုး တထံၣ်န့ၣ်ဒုး မၤဘူၣ်မၤဘါဝဲဝံၤဘျီဒုး ပှၤ တထံၣ်န့ၣ် ကယဲၢ်မ့ၢ်ကၠီၤလိၣ်ကၠီၤပၤဒုး နၤက့ၤလၢဟံၣ် ယၤက့ၤလၢဟံၣ်လီၤ တထံၣ်န့ၣ်ဒုး ဘူၣ်မၤဘါဝံၤလံ ပှၤ တထံၣ်န့ၣ်ဒုး ဝဲက့ၤတုၤလၢအဟံၣ်န့ၣ်နၤ, ဝဲထံၣ်ဝဲသွၣ်ခိၣ်လံ, အဝဲဒၣ် ထံၣ်ဝဲသွၣ်ခိၣ်လီၤဒုး ပှၤ ဝဲတဲဖံဧၢ တဲဝဲဒၣ်အံၤဒုး ကစီၤပၤဖိမုၣ်တဒါတဂၤဒုး ယသးထံၣ်အသွၣ်ခိၣ်လံ တဲဝဲဒၣ်, မ့ၢ်ထံၣ်ဒီး တၢ်ကယဲၢ်မ့ၢ်အဖံမၢလီၤတၢ်သ့အိၣ်ဒီးနၤတမံၤန့ၣ်ဒုး နဘၣ်လဲၤ တထံၣ်ဃီန့ၣ်ဒုး ဝဲတ့ထီၣ်သးလၢဖိၣ်ဃဲတဂၤဘျီဒုး ဝဲလဲၤလီၤ တထံၣ်န့ၣ်ဒုး လဲၤလဲၤတုၤဝဲလၢ အဝဲဒၣ် ကစီၤပၤဖိမုၣ်တဒါသွၣ်ခိၣ်န့ၣ်နၤ လၢနီၢ်ထံတၢၢ်ယိၤသွၣ်ခိၣ်န့ၣ် ဝဲလဲၤလၢနီၢ်ထံတၢၢ်ယိၤသွၣ်ခိၣ်ဘျီဒုး ဝဲလဲၤဘါထီၣ်က့ၤဝဲဒၣ်မူမူနီၢ်နီၢ်နၤ တထံၣ်န့ၣ် လဲၤဘါထီၣ်ဘျီဒုး လဲၤလီၤဒၢၣ်ထံနၤဧၢ, နထံၣ်လဲၤလီၤဒၢၣ်ထံ ဘၣ်ဒီးသွၣ်ခိၣ်ဃၣ်ခိၣ်ဘူးဒၢၣ်ထံကျိၤဒ်န့ၣ် အဝဲလဲၤလီၤဒၢၣ်ထံလံ, နထံၣ်န့ၣ်ဒုး လဲၤလီၤဒၢၣ်ထံဝဲဟးက့ၤလူကၠီသ့ဃၢၤဝဲကၠီတ့ကလးဘျီ တထံၣ်န့ၣ်ဒုး ဝဲလဲၤဝံထီၣ်ဒီးထံတၢၢ်န့ၣ်ဒီး သၢဖျၢၣ်ဘျီဒုး ဝဲဟးက့ၤထီၣ်နၤ က့ၤထီၣ်တုၤဘျီဒုး နသရၣ်အူဖှံ အူဖှံ အူဖှံဘျီလၢာ်ထီၣ်လံ, တထံၣ်န့ၣ်ဒုး အူဖှံ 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 တဲထီၣ်ကဒါလံနၤ လၢာ်ထံတတၢၢ်တၢၢ် တၢၢ်တၢၢ်ဘျီဒုး ပှၤစံးဝဲဒၣ်ခွါမုၣ်ဧၢ တဲဝဲဒၣ် မ့ၢ်နသးဘၣ်လီၢ်လံဧါ, သးသးဒုးဘၣ်လီၢ်လံ, တထံၣ်ညါဒုး တဘၣ်ကိၢ်ဘၣ်ဂီၤလၢၤဘၣ်, နသးမ့ၢ်ဘၣ်လီၢ်န့ၣ်ဒုး က့ၤလၢနဟံၣ် တဲဝဲဒၣ်, အါ တဲဝဲဒၣ်ခွါဧၢ သးတက့ၤလၢၤဘၣ်, ဘၣ်ဃးလၢသးဟံၣ်ဒုး သနာ်မက့ တဲဝဲဒၣ်သးလီၢ်သးကျဲလၢပှၤကိးဂၤဒၣ်န့ၣ် ဝၤလီၤက့ၤဒ်သိးသးသံလီၢ်န့ၣ်, ဝဲဝၤလီၤဝဲဒၣ်ဒ်သိးသံလီၢ်ဘျီဒုး ဒ်သိးအ့ၣ်ဝံသဲးကိးက့ၤဒၣ်ဘျီဒုး ဝဲပိာ်ထီၣ်လိာ်ခံခံဂၤဒုး ဟးက့ၤလီၤနၤဒ်န့ၣ် ဟးက့ၤတုၤဝဲလၢ အဟံၣ်အဃီဒီးတၢ်ဒိတၢ်တုၤဂ့ၤနီၢ်ဒီး ပှၤတထံၣ်န့ၣ်ဒုး အိၣ်အါထီၣ်လၢလွံၢ်ဂၤလံ, တထံၣ်န့ၣ်ဒုး ပှၤတဲဝဲဒၣ်အံၤဒုး လိၤလိၤဒီး နကဘၣ်လဲၤစုၣ်ဝံၤနသးလၢထံန့ၣ် တဲဝဲဒၣ် တဲဝဲဒၣ် စီၤပၤဖိမုၣ်န့ၣ် အဝဲတဂၤဘၣ်စုၣ်သးနွံနံၤနွံနၤမး, အဝဲဒၣ်နအိၣ်ဒီးသးကသ့လီၤ တဲဝဲဒၣ်. အိၣ်ထံၣ်န့ၣ်ဒုး ဒ်သိးလၢစီၤပၤဖိမုၣ်တဒါတဲအီၤဒုး နီၢ်ထံတၢၢ်ယိၤန့ၣ် တဲအီၤတမ့ၢ်ဘၣ်စုၣ်သးတပသးကစုၣ်, ထံၣ်န့ၣ်ဒုး ဝဲလဲၤမၤဒ်ဝဲ ထံကမျၢတဖျၢၣ်ဒ်န့ၣ်ဒုး မၢနီၢ်ထံတၢၢ်ယိၤစုၣ်လီၤဝဲအသးန့ၣ် စုၣ်လီၤဝဲသးလံ, နထံၣ်န့ၣ်ဖဲန့ၣ် စုၣ်လီၤဝဲသးဝံၤဘျီဒုး ပှၤ တထံၣ်န့ၣ်ဒုး မၤတသ့မၤတဘၣ်ဘၣ်, ထံၣ်န့ၣ်အိၣ်ဝဲတနံၤနံၤ တနံၤနံၤနထံၣ်န့ၣ် စုၣ်သးဝံၤဘျီဒုး အိၣ်ဝဲတနံၤနံၤ ခံနံၤနံၤယံာ်လီၤဒုး နံၤစီၤပှဲၤထီၣ်ဟးက့ၤလံ, ထီၣ်လံ, တထံၣ်န့ၣ်ဒုး တလဲၤဒီးကူတလဲၤထီၣ်ဝံၤအသိး, တထံၣ်န့ၣ် တထံၣ်န့ၣ်တလဲၤထီၣ်ဝဲကူသိးဝံၤလံ, တထံၣ်န့ၣ်ဒုး ပှၤတဒုး တၢ်တဂ့ၤတၢ်တဝါတၢ်လၢ ဘျီဒုးပှၤ တထံၣ်န့ၣ်ဒုးဝဲအိၣ်ပျံၤ, တထံၣ်န့ၣ်ဒုး ပှၤဒ်သိးတဲဝဲဒၣ်အလံၤန့ၣ် အဖံ တၢ်လံၤဖိဧၢ, သုခံဂၤတဘၣ်ဒီးသုကဘၣ်ဟံးလီၤသုသး နၤဖံ, အါ ဖံဧၢ ပဟံးသ့ဘၣ်, ခါအံၤပတၢ်လဲၤပတၢ်က့ၤလၢ အကလဲၤတၢ်က့ၤတၢ်အတတုၤတဘၣ် တဲဝဲဒၣ်, ပဟံးသ့တဘၣ် တဲဝဲဒၣ်, မ့ၢ်ဟံးဒီးပခံဂၤခါဒီးပကပျးလီၤပာ်စၢၤ, ခိၣ်ပျးလီၤပာ်စၢၤပခံဂၤ အါ, အမိၢ်ဃီဒုးတဲအီၤဘၣ်ဟံးလီၤဒ်န့ၣ်, တၢ်ဖံတဂၤန့ၣ် ကိးဝဲဒၣ် ဖိၣ်ဃဲကဆီဝါလၢဖိန့ၣ်, ဖိမုၣ်ဂၤန့ၣ် ပာ်ဝဲလၢအမိၢ်ပၢ် မိၢ်မိၢ်နီၢ်နီၢ် ဘူးဘူးကဲကဲန့ၣ်, တထံၣ်န့ၣ်ဒုး တထံၣ်န့ၣ်ဒုး မ့ၢ်တထံၣ်ပှၤဟဲလံ, ထံၣ်န့ၣ်ဒုး ပှၤထံၣ်န့ၣ်ဒုး ပှၤဟဲလီၤတိၢ်ဒီးယံၤ ထံၣ်ဖဲအသီခါ တလါခံလါန့ၣ်ဒုး ဒ်သိးလၢအဝဲဒၣ်စီၤပၤဖိမုၣ်တဒါန့ၣ် စံၣ်ခိးသူၣ်လီၤ ပှၤမ့ၢ်ဟဲအတမူတကိးမ့ၢ်ဟဲန့ၣ် စံၣ်ခိးသူၣ်နီၢ်ထံတၢၢ်ယိာ်န့ၣ် စံၣ်ခိးသူၣ်မးမး, ပှၤဖဲအခူပူၤဝ့ၢ်ပူၤမ့ၢ်ဟဲလံန့ၣ် ဝဲစံၣ်ခိးသူၣ်လံ, ထံၣ်န့ၣ်ဒုးဝဲ အိၣ်အိၣ်အိၣ်တၢ်န့ၣ်ဒုး ဘၣ်ဒီးဖးယံၤဖးထီလံ, ထံၣ်န့ၣ်ဒုး ဝဲလီၣ်ဖျါသးလံ, တထံၣ်န့ၣ်ဒုး ပှၤထံၣ်န့ၣ်ဒုး တဂၤစံၣ်တဲနၤ တၢ်လီၤဂာ်မးလၢ ပကစၢ်စီၤပၤဖိမုၣ်တဒါလဲၣ်, ထံၣ်န့ၣ်ဒုး ပှၤခံဂၤစံၣ်ဟဲနၤ, တဂၤဃီနၤဒီး ပကစၢ်စီၤပၤဖိမုၣ်တဒါဒုး ပှၤဒီးတဲဝဲဒၣ်ဒီးနလဲၤန့ၢ်ဖုလဲၣ် တဲဝဲဒၣ်တၢ်တဂၤအံၤ ဒီးတၢ်တဂၤအံၤ အိၣ်ဖးယံာ်လံ တဲဝဲဒၣ်ဒီးဟးက့ၤဒီး ပှၤတဂၤစံၣ်လီၤဂာ်မးလၢပကစၢ်စီၤပၤဖိမုၣ်တဒါလီၤ တဲဝဲဒၣ်နဒါဒုး ပှၤမ့ၢ်တထံၣ်န့ၣ်ဒုး ပှၤတဲနၤတဲယၤတဲဒုး ဟူဝဲလၢ စီၤပၤနၢ်န့ၣ် ပှၤဒီးသုလဲၣ် သုတဲဒၣ်ဒီးတဂၤစံၣ်လီၤဂာ်လၢသးဖိမုၣ်တဒါခံဂၤစံၣ် အါ နလဲၤကွၢ်ကွၢ်လၢဖိၣ်ဃဲကဆီဝါအိၣ်န့ၣ် မ့ၢ်ဒီးနဖိမုၣ်တဒါဒုး နံၤထီၣ်နံၤလီၤ တၢ်အိၣ်တၢ်ဆိးဒုးတဂၤဃီလီၤ, တုၤမ့ၢ်ခီၣ်မ့ၢ်နလဲၤတန့ၢ်ဘၣ် တဲဝဲဒၣ် မ့ၢ်ယၤလဲၣ်အါမ့ၢ်နၤဒုး ပှၤမ့ၢ်တထံၣ်န့ၣ်ဒုး ဒ်သိးလၢပှၤစီၤပၤဒုး အါ ယကလဲၤဒ် ဒိးထီၣ်ဝဲဒၣ်ဒီးအကသ့ၣ် ဒိးထီၣ်ဒီးအကဆီလီၤ ဒီမိၢ်ဝၤခံဂၤဒီးဖိလံၤဂၤဘၣ်ဟဲဝဲတထံၣ်န့ၣ် ဟဲဟးဝဲတုၤလံ, တထံၣ်န့ၣ်ဒုး တုၤဘျီဒုး တၢ်ဟဲပာ်လီၤန့ၣ်ဘျီ တဘျုးသ့ၣ်ဖံ မိၢ်ထူတၢ်ယါန့ၣ် တထံၣ်န့ၣ်ဒုး ဒ်သိးလၢအီထီၣ်မိၢ်တထူဘျီအိၣ်ထီၣ်ဒီးကွၢ်ဝဲဒၣ်ဖိမုၣ် ကွၢ်ဆှီဝဲလၢအခိၣ် ကွၢ်ဆှီ ကွၢ်ဆှီတုၤလီၤခီၣ်နၤဒုး တၢ်အံၤသးဖိနၤ အဝဲတဂၤခီဒုး တၢ်အံၤဒုးသးဖိမုၣ်နၤဒီး တၢ်ကိးဒီးသးဒီးလၢမုၢ်ဂၤတဘျီတဝံၤ တၢ်မ့ၢ်ကိးဝဲလၢသးလၢမိၢ်ဒုး ဘၣ်သးကမုာ်နၤ တဲဝဲဒၣ်ပှၤ တထံၣ်န့ၣ်ဒုး တဲတကံတဲတကိး အိၣ်ဃုာ်ဖးလဲဝဲဖဲတၢ်တလိၣ်န့ၣ် တထံၣ်န့ၣ်ဒုး တဲတကိးဒၣ်တကျိၤဘၣ်တကျိၤ တဂ့ၤဘၣ်တဂ့ၤနၤ တထံၣ်န့ၣ်ဒုး တဲဘျီဒုးမုၢ်ဘၣ်လီၤဒုး ကွၢ်ဘၣ်က့ၤလီၤနၤ တဲဝဲဒၣ် ဖိဒိၣ်မုၣ်ဖိဒိၣ်ခွါဧၢ တဲဝဲဒၣ် မ့ၢ်က့ၤဒီး က့ၤဧါ တဲဝဲဒၣ် တထံၣ်န့ၣ်ဒုး ပျဲၢ်ဖီဒိၣ်ထီၣ်ကသ့ၣ်ဒိၣ်ထီၣ်ကဆီ ဒိးလၢမ့ၢ်မီတီကါလီၤဟး က့ၤနၤ အက့ၤတဲသးလၢကျဲဒုးပှၤ တဲဝဲဒၣ်တမ့ၢ်ဘၣ် ပှၤဖုပှၢ်ဧၢ တၢ်န့ၣ်ဒုး သးကွၢ်ဒုးသးဖိမုၣ် နထံၣ်န့ၣ်ဒုး အမဲာ်ဖဲမဲာ်တူၢ်ခိၣ်တဖျၢၣ်န့ၣ်ဒုး သးကွၢ်ဒုး မ့ၢ်နဘၣ်ဒီး တမ့ၢ်ဒီးလၢနဖိန့ၣ် တၢ်သံလံဒီး တဂၤလဲၣ် မၤမူထီၣ်ကသ့အါ သ့ၣ်ညါက့လဲၣ် တဲဝဲဒၣ်ပှၤ တထံၣ်န့ၣ်ဒုး အသုဝဲဒီမိၢ်ဝၤခံဂၤန့ၣ် အိၣ်တမုာ်ဘၣ် ထံၣ်န့ၣ်ဒ်သိးလၢအဝၤန့ၣ်လဲၤက့ၤ နထံၣ်န့ၣ် ပှၤတဲအီၤဒ်သိး နမါန့ၣ်လၢန့ၣ်နအိၣ်လၢန့ၣ်န ပှၤအဝၤဒုးလဲၤဒုး တၢ်ဝဲမါအိၣ်လၢသးလီၤဂာ်သးမါမုၢ် တဲဝဲဒၣ် လီၤဂာ်ဒုးတၢ်တမ့ၢ်ဘၣ် မ့မ့ၢ်ဒုးတၢ်သံလံဒီး ပှၤတခဲလီၤနီတဂၤလီၤဒ်န့ၣ် ပှၤတထံၣ်န့ၣ်ဒုးဝဲအိၣ်ဝဲဒၣ်ယံာ်အပှၤန့ၣ်ဒုး န့ၢ်ထီၣ်ဖိန့ၢ်ထီၣ်မါလၢသီလံ တထံၣ်န့ၣ်ဒုး နဝဲအိၣ်ဒီးအမိၢ်အပၢ်ဒုးသူၣ်တမုာ်သးတမုာ်ဘၣ် တထံၣ်န့ၣ်ဒုး ပှၤ အိၣ်အိၣ်ဝဲဒၣ်န့ၣ်ဒုး ပတဲပၠးမၤလၢ ထီၣ်ဖျဲးဒၣ်န့ၣ် နံၣ်တနံၣ်ခံနံၣ်ယဲၢ် နထံၣ်န့ၣ်ဒုး ထီၣ်ဖျဲးဒၣ်နံၣ်တနံၣ်ခံနံၣ်လံ တထံၣ်န့ၣ်ဒုး န့ၣ်ဘျီဒုး ပှၤဒ်န့ၣ်ဒုး ဒ်သိးလၢ ဖိၣ်ဃဲကဆီဝါန့ၣ် ကဖျီက့ၤအသးယဲၢ်လီၤ တထံၣ်န့ၣ်ဒုး ကဖျီသးဘျီဒုး ပှၤတဲဝဲဒၣ်ပျဲၢ် အပျဲၢ်အဘီၣ်ဒုးတဲဘၣ်တကိးထီၣ်ဒံးဝဲဘၣ်မး ပှၤမ့ၢ်တထံၣ်န့ၣ်ဒုး ကဖျီသးလီၤ တထံၣ်န့ၣ်ဒုး ပှၤတဲ လဲၤတဲဘၣ်န့ၢ်ယၤဒီးစီၤပၤက့ၤ တဲဝဲဒၣ်သးကဖျီသးသးအံၤ ခဲကိးမ့ၢ်ကၠီၤလိၣ်စီၤပၤတကဟဲဘၣ်ယၤ, တ့ဒိၣ်ဒီးတၢ်လီၤတၢ်ကျဲ, ကွၢ်ပှၤလဲၤတဲအါ, ဖိၣ်ဃဲကဆီဝါဒုးကဖျီသးလီၤအံၤဒုး, ကဖျီသးအံၤန့ၣ် ပှၤမၢဟဲတဲဘၣ်ဒီးနၤက့ၤ တဲဝဲဒၣ် အါ မ့ၢ်ယၤလဲၣ် နအါမ့ၢ် နဒ်န့ၣ်ဒုး ပှၤဒ်သိးလၢ ပှၤတဲဘၣ်ဒီးဆံးလီၤ တဲဝဲဒၣ်ဖိသ့ၣ်ဒုး အါ တဲဝဲဒၣ်ကဘၣ်ဒ်တသီခံသီဒီး ခါအံၤဒုးခုတၢ်ဝဲဒၣ် တၢ်ကတဲာ်ကတီၤအိၣ်လၢပှၤကဝံၢ်လီၤ ပှၤကကၠီၤဝဲဒုးလီၤဝဲဒၣ်မူနီၢ်နီၢ်န့ၣ်, မ့မ့ၢ်ကန့ၣ်ဒီးကန့ၣ်ယၤဒီး ထံၣ်န့ၣ်ဒုးလၢန့ၣ်ဃီဒုး ပှၤယီၢ်ပအံပှၤဖု ပှၤမၤဝဲဒၣ် အမျိုးဒီးအမျိုးန့ၣ် နထံၣ်န့ၣ်ဒုး ပှၤမၤလီၤပအံပကၠီသဲး ပှၤဒိသံဖီမ့ၤသဲးကနၤ နထံၣ်န့ၣ်ဒုး ပှၤဒိသံဖီမ့ၤမူမူနီၢ်နီၢ်, ထံၣ်န့ၣ်ဒုး ပှၤဒိသံဖီမ့ၤမူမူနီၢ်နီၢ်ဘျီဒုး မံလၢာ်လံ, ထံၣ်န့ၣ်ဒုး ပှၤတနံၤညါဒုးပှၤကအီၣ်လီၤ, ထံၣ်န့ၣ်ဒုး တဲဘၣ်ဝဲအတမူတကိးလၢ ခူၣ်ဝ့ၢ်ပူၤလၢဟဲမုာ်ရဲၣ်တကိးဟဲဒီဒူၣ် နထံၣ်န့ၣ်ဒုး ဖျီဝဲသးလံ, တထံၣ်န့ၣ်ဒုး ဖျီအသးဝံၤဘျီဒုး ပှၤမ့ၢ်တထံၣ်န့ၣ်ဒုး ပၢ တထံၣ်န့ၣ်ဒုး ကၠီၤလိာ်စီၤပၤဟဲလံ, တထံၣ်န့ၣ်ဒုး ကၠီၤလိာ်စီၤပၤဟဲဘျီဒုး ပှၤအီၣ်မူအီၣ်ပှဲၤဒုး တၢ်သူဒုး မ့ၢ်အဝံၣ်ဂ့ၤတဲာ် နအီၣ်ဒုး အီၣ်တမီဝံၤ တမီဝံၤနၤ ပှၤတထံၣ်န့ၣ်ဒုး ဒ်သိးဝဲလၢ ဖျီသးဝံၤဒီး ဖျီသးဝံၤဒီး တထံၣ်န့ၣ်ဒုး ဒ်သိးလၢနီၢ်ထံတၢၢ်ယိာ်န့ၣ်ဒုး ဒ်သိးလၢနီၢ်ထံတၢၢ်ယိာ်န့ၣ်ဒုး ပာ်လီၤဝဲဒၣ်အံၤ တဲဝဲဒၣ် အီၣ်တဘျုးသဲးသၣ်န့ၣ် အဝဲထးခိၣ်လဲၤကမၣ်ဘၣ်ဒီးတထံၣ်ဒီး အဝဲထးခိၣ်လဲၤကမၣ်ဘၣ်ဒုး တဲဝဲဒၣ်အံၤ မိၢ်ဒီးပၢ်ဧၢ တဲဝဲဒၣ်အီၣ်တဘျုးထးခိၣ်သဲးသၣ်အံၤ တဲဝဲသးတဲဒၣ်ကမၣ်ဒီးအံၤ ထံၣ်န့ၣ်ဒုး ဝဲခံဂၤဒုး မ့ၢ်အသူၣ်ခုသးခု အသူၣ်မုာ်သးမုာ်ဒၣ်ညါန့ၣ် တထံၣ်န့ၣ်သးဝဲတဲဒၣ်ကမၣ်လံ ပှၤတဲဝဲဒၣ်သးတဲဒၣ်ကမၣ်နီၤ မုၢ်ဂၤဧၢ တဲဝဲဒၣ်သးထီၣ်သးတဂ့ၤ တဲဝဲဒၣ် အါ ဝဲပၢ်အီၤဒုးသးထီၣ်ဘၣ်ဆၢမုၢ်လၢ်လၢတၢ်ကိးလၢမိၢ်ယံၤတၢ် အဝဲတၢ်ပာ်ဘျုးလၢသဲးသၣ်လီၤဒုး ပှၤမ့ၢ်တူၢ်ကွဲခံဂၤဒုး မ့ၢ်သူၣ်ခုသးခုနၤ တထံၣ်န့ၣ်ဒုး ဖျီသးဝံၤလံ တထံၣ်န့ၣ်ဒုး ဖိၣ်ဃဲ ကဆီဝါဒီး ပှၤတထံၣ်န့ၣ်ဒုး တဲဝဲဒၣ်ပှၤမုၣ်ပှၢ်ဧၢ တထံၣ်န့ၣ်ဒုး ပှၤအီၣ်မူအီၣ်ပှဲၤက့ၤဒုး အဖံတဲအီၤတၢ်လံၤဖိ ပအိၣ်ပယၤဒုး ပအိၣ်တသ့ဘၣ် တဲဝဲဒၣ် ပကဘၣ်သူၣ်ထီၣ်ခူ ပကဘၣ်သူၣ်ထီၣ်ဝ့ၢ် ပကဘၣ်သူၣ်ထီၣ်တၢ်အိၣ်တၢ်ဆိးလီၢ်က့ၤ တဲဝဲဒၣ် ဖံဒုးကသူၣ်ဖဲအံၤလီၤ တဲဝဲဒၣ် မ့ၢ်ကန့ၣ်ဒုး မ့ၢ်တထံၣ်န့ၣ်ဒုး တဲဝဲဒၣ် တၢ်လံၤဖိဧၢ အံၤဒုးဒီးဖိဒီးနမါအိၣ်လၢဟံၣ်ပူၤဃီပူၤအိၣ်မ့ၢ်ကျၢၤ တထံၣ်န့ၣ်ဒုး ဒ်သိးလၢဖံဒီး ဖံန့ၣ်ဒုး ပှၤမုၢ်နၤခီတထံၣ်န့ၣ်ဒုး မ့ၢ်သူၣ်လီၤလီၤဖျါတၢ်တထံၣ်န့ၣ် ဂုၤဂုၤဂၤဂၤဒုး ပှၤတထံၣ်န့ၣ် တၢ်ခံးဝဲနွံနံၤ ခံးဝဲနွံနၤန့ၣ်ဒုး သ့ၣ်ညါဘၣ် တထံၣ်န့ၣ်ဒုး ကၠီၣ်မဲာ်တန့ၢ်ကၠီၣ်နါလီၤဒုး ခံးဝဲဆွံ တထံၣ်န့ၣ် နွံနံၤနွံနၤ တၢ်ကပီၤထီၣ်ထံၣ်ဒုး အဝဲန့ၣ်မး နဂုၤကွၢ်ကစၢ်အံၤ မ့ၢ်ကူမ့ၢ်ဝ့ၢ်မ့ၢ်ဟံၣ်တၢ် မ့ၢ်ဃီတၢ်နၤဧၢ, တဲဝဲဒၣ်အံၤဒုး ယလံၤဖိဧၢ, တဲဝဲဒၣ်အံၤဒုး ပကက့ၤထီၣ်လၢပဟံၣ်လၢပကစၢ်လၢပကအိၣ်ဘၣ်လၢအမုာ် ပကအိၣ်ဘၣ်လၢအယၢၤ, ပကအိၣ်ဘၣ်လၢအခုၣ် ပကအိၣ်ဘၣ်လၢအကဘၣ်န့ၣ် ပကက့ၤထီၣ်အိၣ်ဘှံးအိၣ်သါလၢပဟံၣ်ပူၤလီၤ. တထံၣ်န့ၣ်ဒုး ပျးထီၣ်ဝဲဒၣ်ဖံခံ ပျးထီၣ်ဝဲတုၤဝဲလၢ နူၢ်ထီၣ်ပြးသးပူၤန့ၣ်ဒုး, တထံၣ်န့ၣ်ဒုး က့ၤအိၣ်ဝဲတထံၣ်န့ၣ်ဒုး ကဲထီၣ်ဘၣ်ဝဲလၢကၠီၤလိၣ် ကဲထီၣ်လၢကၠီၤပၤလံ. တထံၣ်န့ၣ်ဒုး ကဲထီၣ်ဘျီဒုး ပှၤ တထံၣ်န့ၣ်ဒုး အတမူအတကိးလဲၤကွၢ်ဒီးအံၤ ဒီးလဲၤတဂၤက့ၤဒီး ဒီးဝ့ၢ်တဖျၢၣ်အံၤဒုးဒီး တထံၣ်ဘၣ်နီတဘျီဒီး ပှၤတထံၣ်န့ၣ်ဒုး သးလဲၤတဲဝဲဒၣ်ခွါပှၤပှၤဟဲ ဒီဒူၣ်ပှၤဟဲဒီထၢ နထံၣ်န့ၣ်ဒုး ပှၤဒီး က့ၤတဲလီၤဒီးကၠီၤပၤဧၢ တဲဝဲဒၣ်တထံၣ်ညါန့ၣ်ဒုး ဖိၣ်ဃဲ ကဆီဝါဒုးတမ့ၢ်လၢၤလၢဖိၣ်ဃဲကဆီဝါလၢၤဘၣ် တဲဝဲဒၣ် နလဲၤကွၢ်ဟံၣ်ဂီၤထံးန့ၣ် အိၣ်ဒီးကသ့ၣ်တံၢ်ကဆီဖါအဝါအိၣ်တဝါဘၣ်အိၣ်တဲဝဲဒၣ် ဒီဒူၣ်ဒီထၢဒီကပျၢၤန့ၣ် အါ မ့ၢ်ပြးလဲၣ် ပျဲသ့ၣ်ဘီသ့ၣ် အါအါမ့ၢ် နလဲၤကွၢ်ဒၣ် ပှၤတထံၣ်ညါခဲ နလဲၤကွၢ်ဒုးလၢအဒူပူၤခီပူၤဟံၣ်ပူၤဃီပူၤဒုး တဘၣ်ကိၢ်ဘၣ်ဂီၤဘၣ် နသုလဲၤကွၢ်ကွၢ် ထံၣ်န့ၣ်ဒုး စီၤပၤမုၢ်က့ထီၣ်ဘျီဒုး တဲပျဲသ့ၣ်ဘီၣ်သ့ၣ်ဧၢ ဖီမ့မ့ၢ်ဂီၤ, ခဲဂီၤသးကလဲၤဟးကွၢ်လၢဖိၣ်ဃဲကဆီဝါဟံၣ်ထံၣ်, တကန့ၣ်တကန့ၣ် မုၢ်ဆ့ၣ်ထီၣ်တနံၤဘျီဒုး, ဖိၣ်ဃဲဟဲလံ, ထံၣ်န့ၣ် ပဝဲ, sorry, စီၤပၤဟဲလံ နၤထံၣ်န့ၣ် ဟဲဒၢကသ့ၣ်ဒၢကဆီ ဟဲဒိးပၢၢ်, ဟဲကွၢ်တမ့ၢ်လၢ တၢ်ကလိၤကလဲၤလၢၤဘၣ်မုၢ်နၤတထံၣ်ညါဒုး ပှၤမ့ၢ်မုၢ်ပူၤကီၢ်ပူၤ မ့ၢ်တၢ်ကတံာ်တၢ်ဘျံးဘျၣ်ကၠီလဲၤ, ဆိဘၣ်န့ၣ် တဲဝဲဒၣ်လီၤဂံၢ်လီၤဝါမးလီၤ, လီၤတယုၢ်လီၤတညိလီၤသူၣ်မုာ် လီၤသးအုး, ပၢ်ထံၣ်န့ၣ်ဒုး တၢ်မုာ်တၢ်ခုၣ်ဘၣ်စီၤပၤလံ, န့ၣ်ဒုး ပၢ်စီၤပၤတဂၤန့ၣ်ဒုး လဲၤတုၤဝဲဖဲဒီမါဝၤဒုးပှၤအံၤ, ထံၣ်န့ၣ်ဒုး ဘၣ်ဒုးဘၣ်ဒီးသးဖိတဒါ, နဘၣ်တဂၤ, လၢညါန့ၣ်မ့ၢ်အဲၣ်န့ၢ်ကွၢ်ဒုး, ကန့ၢ်ဘၣ်ဝဲဒီးဖိၣ်ဃဲ ကဆီဝါအံၤ, လၢပတအဲၣ်န့ၢ်အီၤကိးဆါ ပတဲလၢပှၤဖီၣ်သံ ပတဲလၢပှၤနာ်သံန့ၣ် ထံၣ်န့ၣ်ဒုး, သးဖိမုၣ်ဘၣ်သံဝဲခီလီၤလီၤလီၤထံၣ်န့ၣ်ဒုး, ပှၤတထံၣ်န့ၣ်ဒုး အပၢ်ကစၢ်န့ၣ်ဒုး က့ၤလီၤထံၣ်န့ၣ်ဒုး, လဲၤကွၢ်တၢ်အုးလီၤက့ၤဘျီဒုး, က့ၤအိၣ်ဝဲလၢဟံၣ်လီၤဃီန့ၣ်, တထံၣ်န့ၣ်က့ၤတုၤလၢဟံၣ်ဃီလံ, တထံၣ်န့ၣ်, ဝဲဆိကမိၣ်ကဝဲဘျီဒုး ပှၤဒ်သိးလၢဖိၣ်ဃဲ ကဆီဝါဃီကမၤဘူၣ်ဒၣ်က့ၤ, နထံၣ်န့ၣ်ဒုး, ပှၤ, ဖိၣ်ဃဲကဆီဝါကမၤဘူၣ်မၤဘါဒၣ်ဒုး နွံနံၤနွံနၤန့ၣ် တထံၣ်န့ၣ်ဒုး ပှၤဖိၣ်ဃဲကဆီဝါဒုး ဒိလီၤကျီၢ်ဒိလီၤပနၢ်တထံၣ်ဒုး သးဝဲဒၣ်ဒုး, တဲဝဲဒၣ်ဖိသ့ၣ်လံၤသ့ၣ်ဧၢ, သးမ့ၢ်ဘၣ်ဆှၣ်ဃိၣ်န့ၣ်ဒုး သးဘၣ်ဆှၣ်လၢတၢ်ဖးဖီလီၤ, သးဝဲဒၣ်တမ့ၢ်ဖဲဘၣ် ပှၤတထံၣ်န့ၣ်ဒုးနၤ, တၢ်တဟါန့ၣ်ဒုး ကဖျီၣ်ဃိၣ်ဒံဃိၣ်တဒၢလီၤ, တထံၣ်န့ၣ်ဒုး ဒ်သိးလၢဖိၣ်ဃဲကဆီဝါန့ၣ်ဒုး မၤဘူၣ်လံ, တထံၣ်န့ၣ်ဒုး မၤဘူၣ်ဖးဒိၣ် မၤဘူၣ်ဖးထီနၤပှၤ, တထံၣ်န့ၣ်ဝဲက့ၤလီၤလၢ နူၢ်ပူၤန့ၣ်ဘျီဒုး ဝဲတ့ထီၣ်ဝဲသးလၢ ဖှံဖိနၢ်ဖိ, အဝဲမ့ၢ်ဘၣ်ဟးဘါဃိၣ်ယါန့ၣ် ဝဲဘါတသ့ဘၣ်, တထံၣ်န့ၣ်ဒုး ဝဲဟးဆှၣ်ပှၤအံၤ အမံၤကွၢ်ခံန့ၣ်ကွၢ်ဒုး ပှၤတဂၤအံၤ နပမၤဘူၣ်ဃိၣ်လၢညါဒုး လဲၤဆှၣ်တၢ်ဒုးနၤတဂၤအံၤ ပှၤအမါဒုးသ့ၣ်ညါလံ, တထံၣ်န့ၣ်ဒုး ပှၤဝဲဒၣ်ဒုးတၢ်ပှၤဂ့ၤ, တမ့ၢ်လၢပှၤ ကလီကလးတမ့ၢ် နထံၣ်ဒုး ပှၤ မ့ၢ်ထံၣ်ဒ်သိးလၢဖိၣ်ဃဲကဆီဝါဒုး ပှၤမၤဘူၣ်မၤဘါနွံသီဘျီဒုး တထံၣ်ညါန့ၣ်ဒုး တဲဝဲဒၣ်ကိးထီၣ်နမိၢ်ကိးထီၣ်နပၢ်န့ၣ် ခဲကိာ်နမ့ၢ်မၤယါဒုးဘၣ်ဒီးခဲကိာ်တဂ့ၤဘၣ်မး အကန့ၢ်ဘၣ်မးလၢတၢ်ဒဲးတူာ်တၢ်ဒဲးဘးလီၤ တဲဝဲဒၣ်အံၤ ခဲကိာ်ဃါအံၤဘျီဒုး တၢ်အဝၤဃီဒီး တဘၣ်သးဝဲဒီး အံၤဘျီဒုး စီၤပၤန့ၣ်ဟဲထီၣ်အဘျီဒုး တဲဝဲဒၣ်မိၢ်ကစၢ်ပၢ်ကစၢ်ဧၢ တဲဝဲဒၣ်ဟဲထီၣ်လၢအံၤ ပှၤမ့ၢ်ဝဲက့ၤဂၤဒုး ပှၤကိးလၢမိၢ်ကစၢ်ပၢ်ကစၢ်ဒုး မ့ၢ်အသူၣ်ခုသးခုအညါန့ၣ် လဲၤထီၣ်ဒုးန့ၣ် လဲၤထီၣ်ဘျီဒုး တဲပျးဝဲဒၣ်အမိၢ် အပၢ်န့ၣ် တဂ့ၤဘၣ်တဂ့ၤ တခီဘၣ်တခီနၤထံၣ်န့ၣ်ဒုး တဲပျးဝဲဒုး သးလဲၤကၢ်အံၤဒုး သးသံကၢ်အံၤဒုး ပှၤဒီး ဖိၣ်ဃဲကဆီဝါလဲၤမၤမူထီၣ်က့ၤသးဒုး နလဲၤကွၢ်လၢသးသီန့ၣ် တၢ်တအိၣ်နီတမံၤဘၣ်. သးဟဲအိၣ်က့ၤလၢကၢ်ဒီးကၢ်န့ၣ် တဲဝဲတတီၤဘၣ်တတီၤ ကျးဘၣ်ကျးဘျီဝံၤဘျီဒုး တဲကတၢၢ်လံ တထံၣ်န့ၣ်ဒုး တထံၣ်ညါခဲဒုး သ့ၣ်ညါလီၤဝဲသးခဲလၢာ်ခဲကၠီန့ၣ် မ့မ့ၢ်အမိၢ်ဒီးအမိၢ် မ့မ့ၢ်အပၢ်ဒီးအပၢ် သ့ၣ်ညါလီၤဝဲသးဒီဖိမိၢ်ဒီဖိပၢ် ဒီခံနဲဒီမံၤပှၢ်ဒုး သ့ၣ်ညါသးလၢာ်လံ. တထံၣ်ဒုး ဖိၣ်ဃဲကဆီဝါဒီး အဝဲဒၣ် တထံၣ်ညါခဲအံၤဒုး တထံၣ်ညါဒုး ဖိသ့ၣ်လံၤသ့ၣ်ဧၢ, သ့ၣ်ညါလီၤသးလၢာ်ကၠီဖ့ကလ့ယါ နီၢ်ထံတၢၢ်ယိာ်ဒီး ဖိၣ်ဃဲကဆီဝါဒုး အိၣ်ဃုာ်ဆိးဃုာ်သ့ၣ်ညါသးဒီးအမိၢ်ပၢ်လီၤဒုး အိၣ်ဃုာ်ဆိးထီၣ်ပူၤနိလံၤကတၢၢ်, တဲတၢ်လီၤ တၢ်ဘျုးလီၤပှၤကညီလၢ မၤ ဖိၣ်ဃဲန့ၣ် တထံၣ်န့ၣ်ဒုး ပှၤကညီလၢကနၣ်တၢ်လၢပျံၤတၢ်လၢပျၢၤ ပၢ်အံၤန့ၣ် တဲဝဲဒၣ်မၤသ့အီၤသ့ မၤထီအီၤထီ ပူၤဒုၣ်ပူၤဒါ ပူၤတၢ်ဆူးပူၤတၢ်ဆါ တၢ်ထံၣ်တၢ်တီကစၢ်လၢမူခိၣ်အံၤလီၤကွၢ်လီၤခဲလၢာ်ပှၤကညီ ကနၣ်ဖုမုၢ်လၢ်တၢ်လၢပျၢၤန့ၣ် ပူၤတၢ်သံပူၤတၢ်ပှၢ် တၢ်ဘျုးလီၤဖိသ့ၣ်လံၤသ့ၣ် အိၣ်လၢကီၢ်ပူၤလၢကီၢ်ချၢကတၢၢ်ဖဲအံၤလီၤ.